ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ဒီတံၤသကိးဖိသ့ၣ်တဖၣ်, အဆိယံၤဆၢဂ့ၤဘၣ်နသုလၢတၢ်အိၣ်ဆူၣ်အိၣ်ချ့ဒီးတၢ်သူၣ်ဖှံသးညီလၢနသုတၢ်အိၣ်မူပူၤလီၤ. ဒီးတဂီၤညါအံၤန့ၣ် ယကတဲပၠးနသုဘၣ်ဃးဒီး တၢ်တဲလၢအနီၢ်ကီၢ်တယုၢ်နီၤ, ဒီးယကိးအမံၤလၢ တၢ်သံလၢအမူထီၣ်က့ၤနီၤ. ဒီးတချုးပလဲၤလၢပူၤတုၤအံၤဒံးဘၣ်အဆၢကတီၢ်န့ၣ် အဝဲယဘၣ်သးတဲတၢ်တစဲးဖိနီၤ. တၢ်တဲဝဲအံၤန့ၣ် ဘၣ်တၢ်တဲပၠးလၢယသကိးမုၣ်ခိရံယါမုၣ်တဂၤအအိၣ်နီၤ. ယသကိးမုၣ်ဝဲန့ၣ် အဖုန့ၣ်ကဲဝဲဒၣ်တၢ်အိၣ်ဖှိၣ်သရၣ်, ဒီးအဖုန့ၣ်အိၣ်လၢခိရံယါကီၢ်ဒီး အဖုန့ၣ်လဲၤခီဖျိဘၣ် ထံၣ်ဘၣ် တၢ်ကဲထီၣ်သးဝဲအံၤအဃိသတးဒီး အဝဲက့ၤတဲပၠးဒၣ်က့ၤအဖိအလံၤတစိၤဘၣ်တစိၤနီၤ. ဘၣ်ဒီး အတဲပၠးဘၣ်ယသကိးမုၣ်ဒီး ယသကိးမုၣ်က့ၤတဲပၠးဒၣ်ယၤ, ဒီးယသကိးမုၣ်တဲပၠးန့ၣ် အိၣ်ခံဂီၤလံနီၤ. တတၢတဂီၤန့ၣ် ကဲတၢ်လီၤကမၢကမၣ်လၢယဂီၢ် ဒီးခံဂီၤတဂီၤန့ၣ် ယက့ၤသံကွၢ်လီၤတံၢ်ဒၣ်က့ၤ အဝဲအတၢ်လဲၤခီဖျိအ detail သ့ၣ်တဖၣ်ခဲလၢာ်နီၤ. ဘၣ်န့ၣ် ယဆၢတဲာ်လၢယကတဲပၠးနသု တၢ်ဂ့ၢ်လၢအကဲထီၣ်သးဝဲအံၤတဘျီညါအံၤလီၤနီၤ. ဒီးတၢ်တဲဝဲဘၣ်ဃးဒီး ပှၤတဂၤလၢအသံနီၤ, အသံဝံၤအက့ၤထီၣ်ဘၣ်လၢမူခိၣ်, အက့ၤထီၣ်လၢမူခိၣ်ဘၣ်ဒီး အဟဲက့ၤကတၢၢ်ထီၣ်ဒီးတဂီၤဒီးနီၤ. အတဲဝဲဒၣ်လၢတၢ်တဲနီၢ်ကီၢ်လီၤ. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်လၢကနၣ်သ့ၣ်တဖၣ်အီၤဒီး မ့ၢ်နာ်လၢအကဲနီၢ်ကီၢ်ဒီးနာ်သ့, မ့ၢ်တနာ်လၢအကဲနီၢ်ကီၢ်ဘၣ်ဒီး တလိၣ်နာ်ဘၣ်နီၤ. ဘၣ်ဆၣ်သနာ်က့ ယဆၢလၢ အကကဲထီၣ် တၢ်ဂံၢ်တၢ်ဘါလၢပဂီၢ်တမံၤလီၤနီၤ, ပမ့ၢ်ကနၣ်န့ၣ်နီၤ. အဃိသတး ပတမၤယံာ်မၤနီၢ်လၢၤဘၣ်ဒီး ပကလဲၤဒၣ်လၢတၢ်တဲနီၢ်ကီၢ်ဖိဒ်အံၤလီၤနီၤ. တၢ်တဲဝဲဒၣ်တဘျီနီၤ, လၢ1960အနံၣ်ပူၤန့ၣ်နီၤ, အဝဲတၢ်လီၢ်အိၣ်ဝဲဒၣ်တတီၤလၢ South Korea အတၢ်လီၢ်ပူၤန့ၣ် ပှၤအိၣ်ဒီးပှၤဒီမါဝၤခံဂၤ. ပှၤဒီမါဝၤခံဂၤန့ၣ် အဝၤတဂၤန့ၣ် အမံၤလၢ Kim Sa Ho, မ့ၢ်လၢအမါတဂၤန့ၣ် အမံၤဒုး ပှၤတတဲဖျါထီၣ်ဘၣ်. ဒီးအဝဲသ့ၣ်အိၣ်ဒီးအဖိခွါဖိဆံးဆံး ဖိသၣ်ဖိသၢဂၤနီၤ. ဒီးအဒီမါဝၤခံဂၤန့ၣ် အဲၣ်လိာ်သးဒိၣ်မးလီၤ. ဒီးအဒီမါဝၤခံဂၤန့ၣ် လၢတချုးန့ၢ်လိာ်သးဒံးဘၣ်အဆၢကတီၢ်န့ၣ် ဘၣ်လဲၤခီဖျိဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်သဘံၣ်သဘုၣ် ဒီးတၢ်နးတၢ်ဖှီၣ်ဒိၣ်မးလီၤ လၢအဝဲသ့ၣ်ဒီမါဝၤခံဂၤအဘၢၣ်စၢၤန့ၣ်နီၤ. Kim Sa Ho အမါန့ၣ်နီၤ, လၢအနီၢ်ဆံးအခါန့ၣ် မ့ၢ်ပှၤတဂၤလၢအဖှီၣ်အယာ်ဒိၣ်မး ဒီးအအိၣ်ဒီးအမိၢ်သးပှၢ်တဂၤ, အပၢ်န့ၣ်သံသဒၣ်အီၤလၢအနီၢ်ဆံးအခါန့ၣ်လံ. ဒီးအိၣ်လၢအမိၢ်သးပှၢ်ခံဂၤန့ၣ် တၢ်တအိၣ်ဒီးအဝဲသ့ၣ်နီတမံၤဘၣ်. ဘၣ်ဆၣ်သနာ်က့အီၤဒုးန့ၣ် အဝဲသ့ၣ်န့ၣ်ကဲပှၤခရံာ်ဖိဟံၣ်ဖိဃီဖိတဒူၣ်လီၤနီၤ. မ့မ့ၢ် Kim Sa Ho တဂၤစ့ၢ်ကီး အဝဲနာ်သ့ၣ်အိၣ်ဒီးအပၢ်သးပှၢ်တဂၤယ့ၣ်လီၤ. အမိၢ်နာ်က့သ့ၣ်တအိၣ်လၢၤယ့ၣ်ဘၣ်. ဘၣ်ဆၣ်သနာ်က့ မ့မ့ၢ် Kim Sa Ho အီၤဒုးန့ၣ် မၤသး အဟံၣ်ဖိဃီဖိအီၤဒုး မၤသးစ့အိၣ်ကျိအိၣ်တစဲးဖိ, ဒီးအဝဲသ့ၣ်အီၤဒုးတကဲပှၤခရံာ်ဖိဟံၣ်ဖိဃီဖိဘၣ်နီၤ. တဘျီန့ၣ်စးထီၣ်လၢအဝဲသ့ၣ်နီၢ်ဒိၣ်ထီၣ်ဘၣ်ဒုး မုၣ်ကနီၤဖိသၣ်ခွါထီၣ်ဘၣ်ဒုး ဘၣ်တနံၤန့ၣ် Kim Sa Ho န့ၣ် အသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မးလီၤနီၤ. အဝဲန့ၣ်အိၣ်ဒီးဟံၣ်ဖိဃီဖိတၢ်ဂ့ၢ်တၢ်ကျိၤတၢ်ကီတၢ်ခဲသ့ၣ်ယါ ဒီးဒ်ဒီးအမိၢ်အီၤဒုးန့ၣ် တမၤဘူးအဝဲသ့ၣ်လၢၤဘၣ်, အမိၢ်အီၤဒုးပာ်တ့ၢ်ဒၣ်က့ၤအီၤလၢအပၢ်ယဲန့ၣ်မ့ၢ်နီၤ. ဖိသၣ်ခွါထီၣ်ဘၣ်ဒုး အဝဲနာ်သ့ၣ် ဒ်ဒီးအဘၣ်သးမၤသံလိာ်သးနီၤ. အဘၣ်သးမၤသံလိာ်သးဘၣ်ဒုး အဝဲကလဲၤဖုသံလိာ်သးလၢ ကလဲၤလၢတိၤဖီခိၣ်န့ၣ် အဝဲကလဲၤဖုသံလိာ်သးဘၣ်ဒုး အဝဲလဲၤဘၣ်န့ၣ် အဝဲတိၢ်နီၣ်လၢ အဝဲအမါနီၤ, အတိၢ်နီၣ်လၢပှၤတဂၤ, ပှၤကညီလၢလဲၤပတုာ်အီၤဒုး အိၣ်ဒီဒူၣ်ညါမး, ပှၤထံၣ်ဒုးအိၣ်ဒီဒူၣ်ညါ ဘၣ်ဆၣ်သနာ်က့လၢ ပှၤကျါန့ၣ် ပကတဲလၢအဝဲစးထီၣ်ထံၣ်လိာ်သးလၢအမါဖဲန့ၣ်လီၤမ့ၢ်နီၤ. စးထီၣ်သ့ၣ်ညါလိာ်သးလၢအမါဖဲန့ၣ်ဘၣ်ဒုး စးထီၣ်ကဲထီၣ်ဒီသကိး, ကဲထီၣ်ဒီသကိးမး ကဲထီၣ်ဒီတၢ်အဲၣ်တီ, ကဲထီၣ်ဒီတၢ်အဲၣ်တီမး ကဲထီၣ်ဒၣ်က့ၤဒီမါဝၤယဲန့ၣ် ဘၣ်ဒုးအဝဲသ့ၣ်ကဟံးလိာ်သးလီၤ. ဘျီန့ၣ် အဝဲသ့ၣ်အဲၣ်ဘၣ်လိာ်သး ဆၢတဲာ်လၢကဟံးလိာ်သး, ဘၣ်ဆၣ်သနာ်က့ Kim Sa Ho အမါဒုးန့ၣ် သ့ၣ်ညါလိာ်သးလၢအကဲပှၤဖှီၣ်ဖိယာ်ဖိ တၢ်တအိၣ်ဒီးအီၤနီတမံၤဘၣ်အဃိသတးဒီး အိၣ်ဒီးအမိၢ်သးပှၢ်တဂၤအဃိသတး အဝဲနာ်သ့ၣ်ကဘၣ်ပာ်ဖျါထီၣ်သးလၢ Kim Sa Ho အပၢ်မဲာ်ညါယလဲၣ်ဒုး ဒွးအသးတဘၣ်ဘၣ်နီၤ. ဘၣ်န့ၣ်ပကတဲလဲၣ်ခံဖဲန့ၣ်ခါန့ၣ် လၢခိရံယါကီၢ်န့ၣ် လၢညါခါန့ၣ် တၢ်ဒုးတၢ်ယၤကဲထီၣ်န့ၣ် ခိရံယါကီၢ်န့ၣ် ဖှီၣ်ဒိၣ်မးနီၤ ပကတဲန့ၣ်, ဒီးဖိသၣ်သ့ၣ်လီၤဒိသံ ပှၤသးပှၢ်သ့ၣ်လီၤဒိသံ အိၣ်ဒီဒူၣ်ညါလၢညါခါန့ၣ် ဘၣ်ဆၣ်မ့မ့ၢ် Kim Sa Ho လၢအပၢ်ခံဂၤဒုးန့ၣ် မၤသးစ့ဖိကျိၣ်ဖိအိၣ် စံာ်ဖိကျိာ်ဖိအိၣ်တစဲးတမှဲၤဘၣ်ဒုး အမါန့ၣ်သ့ၣ်က ဒိးဖျါအီၣ်သးသ့ၣ် ဒိးဖျါအီၣ်တဘူၣ်ယံၤဘၣ်နီၤ. မ့မ့ၢ်လၢ Kim Sang Ho အနီၢ်ကစၢ်စ့ၢ်ကီး အဝဲတတဲပၠးအပၢ်ဘၣ်နီၤ, လၢအဝဲပာ်ဘၣ်တၢ်အဲၣ်တီယဲအံၤ အဝဲသ့ၣ်ညါလီၤအသးလၢအပၢ်န့ၣ် တမ့ၢ်ကဘၣ်သးလၢ ပှၤလၢအဖှီၣ်အယာ်ယဲန့ၣ်ဘၣ်နီၤ. ဘၣ်ဆၣ်မ့မ့ၢ် Kim Sang Ho အမါတဂၤဒုန့ၣ် အဲၣ်ဝဲဒၣ် Kim Sang Ho လီၤတံၢ်လီၤဆဲးမိၢ်မိၢ်နီၢ်နီၢ်လီၤ. ဒီးအတဲပၠး အမါန့ၣ်တဲပၠးအီၤဘၣ်ဃးဒီးကစၢ်ယွၤကလုၢ်ကထါ ကစၢ်ခရံာ်ကလုၢ်ကထါ ဒီးကစၢ်ယွၤအတၢ်အဲၣ်တၢ်ကွံယဲန့ၣ်မ့ၢ်နီၤ. အဃိသတး Kim Sang Ho အီၤဒုးသ့ၣ်ညါလီၤအသးလၢ ပိာ်မုၣ်တဂၤအံၤဒုး ကဘၣ်မ့ၢ်ပိာ်မုၣ်လၢအမိၢ်နီၢ် ပိာ်မုၣ်လၢထံဆး ပိာ်မုၣ်လၢလီၤတံၢ်လၢအဂီၢ်တဂၤလီၤနီၤ. အဃိသတး အဝဲအဲၣ်ဘၣ်ဝဲဒၣ်အတၢ်အဲၣ်တီမုၣ်ဒိၣ်မးလီၤ. ဘၣ်ဒ်န့ၣ် အဝဲတဘၣ်သးလီၤဖးစ့ၢ်ကီးဘၣ်နီၤ. အဃိသတး အဝဲကဂုာ်ကျဲးစၢးတုၤဒၣ်လဲာ် အဝဲကတဲဖျါထီၣ်ဝဲဒၣ်အပၢ်ဒီး ကဂုာ်ကျဲးစၢးတဲဒ်သိးလၢ အပၢ်န့ၣ်ကဘၣ်သးလၢ အီၤ ကဘၣ်သးလၢအတၢ်အဲၣ်တီမုၣ်အဂီၢ်နီၤ. ဒီးတနံၤဘၣ်တနံၤ တသီဘၣ်တသီ လဲၤပူၤကွံာ်ဘၣ်န့ၣ် Kim Sang Ho န့ၣ် ဆၢတဲာ်လီၤသးလၢတဘျီန့ၣ် အဝဲကတဲပၠးဒၣ်က့ၤအပၢ်လီၤနီၤ. ဘၣ်ဒီးအဝဲလဲၤလၢအပၢ်အိၣ်ဝဲန့ၣ်, အလဲၤလၢအပၢ်အိၣ်ဘၣ်ဒီး အဝဲတဲပၠးမး တဲဝဲဒၣ်ပၢ်ဧၢ, သးဒုးသးထံၣ်ဘၣ်ပိာ်မုၣ်တဂၤ လၢအမိၢ်နီၢ်လီၤတံၢ်ဒိၣ်မးလီၤ. ဒီးယအဲၣ်အီၤ အဝဲနာ်သ့ၣ် အဲၣ်ယၤမိၢ်မိၢ်နီၢ်နီၢ်လီၤ. ပှၤပိာ်မုၣ်လၢအကမၤမုာ်ယသးဒ်သိးအီၤဒုးတအိၣ်နီတဂၤလၢၤဘၣ်. တၢ် Kim Sang Ho နာ်သ့ၣ် လဲၤခီဖျိဘၣ်တၢ်ကီတၢ်ခဲ depression အဃိသတး မ့မ့ၢ်တၢ်အဲၣ်တီမုၣ်အီၤဒုး စးထီၣ်လၢတၢ်အဲၣ်တီမုၣ်ဟဲဝဲနီၤလၢအတၢ်အိၣ်မူပူၤန့ၣ် အတၢ်အိၣ်မူန့ၣ် ဆီတလဲထီၣ်ဖးဒိၣ်ညါ. ဘၣ်ဒုန့ၣ် လီၤဆီဒၣ်တၢ် အတၢ်အဲၣ်တီမုၣ်န့ၣ် တဲပၠးအီၤဘၣ်ဃးဒီးကစၢ်ယွၤကလုၢ်ကထါန့ၣ် အဝဲဒိးန့ၢ်ဘၣ်တၢ်သူၣ်မံသးမုာ်ဒိၣ်မးနီၤ. အဃိသတး အဝဲတဲပၠးအပၢ်ယဲန့ၣ်ဝံၤတဘျီဃီဘၣ်ဒုး အပၢ်န့ၣ်သံကွၢ်အီၤလီၤနီၤ. အပၢ်သံကွၢ်အီၤ, နတၢ်အဲၣ်တီမုၣ်န့ၣ် အမံၤယဲလဲၣ် တဲဝဲဒၣ်. အဘီန့ၣ် အမိၢ်အပၢ်န့ၣ်ကဲမတဂၤလဲၣ်, တၢ်ဖံးတၢ်မၤန့ၣ်ကဲမတၤဒ်လဲၣ်, အကျိၣ်စ့န့ၣ် အိၣ်ထဲလဲၣ်ထဲလဲၣ် ပၢ်န့ၣ်သံကွၢ်အီၤတဘျီဃီလီၤနီၤ. ဘၣ်ဒုး အဝဲက့ၤတဲပၠးဒၣ်အပၢ်မး တဲဝဲဒၣ်, ယတၢ်အဲၣ်တီမုၣ်ဒုး ကျိၣ်စ့ဒုး တအိၣ်ဒီးအီၤနီတမံၤဘၣ် တဲဝဲဒၣ်. အိၣ်ဒီးအမိၢ်သးပှၢ်တဂၤလီၤ တဲဝဲဒၣ်. အိၣ်ဒီးမိၢ်သးပှၢ်ခံဂၤန့ၣ် မၤလၢဂီၤအီၣ်လၢဟါလီၤ. ဘၣ်ဒုး ဘၣ်ဆၣ်နာ်က့ ကဲပှၤခရံာ်ဖိဟံၣ်ဖိဃီဖိတဒူၣ်လၢသူၣ်ဂ့ၤသးဝါဒိၣ်မးလီၤနီၤ. Kim Sang Ho တဲအပၢ်ယဲန့ၣ်ဘၣ်ဒုး အပၢ်တဲအီၤ, နတၢ်န့ၣ် နသုကလဲၤဖျီသးကလဲၣ်, နသုကဟံးလိာ်သးကလဲၣ်, နသုစ့တအိၣ်ဘၣ်. နဆိကမိၣ်တၢ်လၢတၢ်ဖျီန့ၣ် ဘၣ်ဖျီဒၣ်စ့တဘးခံဘးလီၤ တဲဝဲဒၣ်. ဘၣ်ဒီးအဂၤတမံၤန့ၣ် နတၢ်ပိာ်မုၣ်လၢအမိၢ်န့ၣ် ဟ့ၣ်ဒုးပှၤစ့ကသ့ဧါ တဲဝဲဒၣ်. ဟ့ၣ်ဒုးပှၤစ့ကကဲယၤ. အဝဲဟ့ၣ်ဒုးပှၤစ့ခီပညီကလဲၣ်န့ၣ်နီၤ ယကစံးပၠးတစဲးဖိနီၤ. အကဲဝဲဒၣ်ခ့လၢညါအခါန့ၣ်နီၤ ဒ်သိး အါတက့ၢ်နီၤ လုၢ်လၢ်အါတက့ၢ် ခိရံယါသ့ၣ် ဘၣ်န့ၣ် အါတက့ၢ်လၢကီၤလၤသ့ၣ်နီၤ တချုးလၢနဖျီသးဒံးဘၣ်ဟါန့ၣ် အပိာ်မုၣ်န့ၣ် အပိာ်မုၣ်ဒီးအမိၢ်ပၢ်န့ၣ် ဘၣ်ဟ့ၣ်ဒုး အဝၤစ့နီၤ, စ့မ့တမ့ၢ်ထူနီၤ, ထူမ့တမ့ၢ်ကျီၢ်, ကျီၢ်မ့တမ့ၢ်စ့ ဘၣ်ဟ့ၣ်ဒုးဝဲဒၣ်ယနီၤ. ဒ်ဒီးလဲၤဃ့ဖျီဒုးတမ့ၢ်ယဘၣ်မးနီၤ, ဒ်ဒီးနဘၣ်ဟ့ၣ်ဒုးဝဲဒၣ်ကန့ၣ် ဘၣ်မနုၤအဃိလဲၣ် တုၤလၢဖျီသးလံဘၣ်န့ၣ် အဲၣ်ဒိးတဲခီပညီန့ၣ် အပိာ်မုၣ်န့ၣ် ကဲထီၣ်ဒၣ်က့ၤအပိာ်ခွါအတၢ် ပိာ်ခွါအဂီၢ်လံနီၤ, ကဲထီၣ်ဒၣ်က့ၤအဝၤအဂီၢ်လံ. အဃိသတးန့ၣ် အပိာ်မုၣ်န့ၣ် ဘၣ်ဟ့ၣ်ဒုး စ့ကျိၣ်လၢအဝၤဒီးအဟံၣ်ဖိဃီဖိအိၣ်လီၤနီၤ. ဘၣ်ဆၣ်ဖဲဖဲန့ၣ် Kim Sang Ho အပၢ်သံကွၢ်အီၤကန့ၣ်တဘျီဃီဘၣ်န့ၣ် လၢန့ၣ်အီၤဒုး အမါအီၤဒုး တၢ်တအိၣ်နီတမံၤဒီး တၢ်အဲၣ်တီမုၣ်အီၤဒုး စ့ကျိၣ်တအိၣ်ဘၣ်အီၤဒုး Kim Sang Ho ဒုးတဲအီၤမး တဲဒၣ်က့ၤအပၢ်န့ၣ် ယၤဒုးယတလီၤကီတၢ်နီတမံၤဘၣ်, ယတလီၤကီကျိၣ်စ့ ယတလီၤကီတၢ်နီတမံၤဘၣ်, ဝဲမ့ၢ်ဟံးယၤန့ၣ် မ့ၢ်ဟ့ၣ်ဒုးယၤတၢ်အဲၣ်လၢအကဆှီန့ၣ်ဘၣ်လံ တဲဝဲဒၣ်. ယၤသ့ၣ်ယက့ၤအဲၣ်ဒၣ်က့ၤအီၤလၢတၢ်အဲၣ်လၢကဆှီလီၤ တဲဝဲဒၣ်. ဘၣ်န့ၣ်အပၢ်တဲ နတၢ်န့ၣ်ဒုးတပ့ၢ်ဘၣ်, ယဃုထၢနၤ ပှၤပိာ်မုၣ်လၢစ့အိၣ်ကျိၣ်အိၣ်န့ၣ် အိၣ်ဒီဒူၣ်ညါ, ဃုထၢနၤသ့လီၤ. ဘၣ်ဒီးနမ့ၢ်ဟံးဒၣ်က့ၤတၢ်မုၣ်ဒၣ်ဒီး နကဟဲကၠီၤတၢ်မဲာ်တူၢ်မဲာ်ဆှးလၢ ဖံဖိဃီဖိပူၤဒုးတဂ့ၤဘၣ် တဲဝဲဒၣ်ဖိခွါ. ဘၣ်ဒီးအဂၤတမံၤန့ၣ် နသုတၢ်ဘူၣ်တၢ်ဘါဒီးတဒ်သိးလိာ်သးယံၣ်ဘၣ်, နသုကလဲၤအိၣ်ဃုာ်မၤအီၣ်ဃုာ်ယဲလဲၣ်. အိၣ်တ့ၢ်ဒီးနသုကလီၤဖှီၣ်လီၤယာ်လီၤဒီး ခံခဲခဲအံၤအီၤဒီး တၢ်အီၣ်ဒီးတအိၣ် တၢ်အီၣ်တအိၣ် တၢ်လီၤဖှီၣ်လီၤယာ်အိၣ်အါဘၣ်န့ၣ် နဃုထၢပၠးလၢနမါလၢဖှီၣ်သံယာ်သံတဂၤန့ၣ်ဒုး နတၢ်အိၣ်မူတစိၤအံၤဒုး နကဖှီၣ်နကယာ်ထီဘိလီၤ တဲဝဲဒၣ်. ဘၣ်ဆၣ်မ့မ့ၢ် Kim Sang Ho အီၤဒုးတကနၣ်အပၢ်ကလုၢ်ဘၣ်နီၤ. အတဲဝဲဒၣ်ပၢ်ဧၢ တဲဝဲဒၣ် နမ့ၢ်တြီယၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ယၤဒုး ယကဘၣ်အဲၣ်ဒၣ်ယတၢ်အဲၣ်တီမုၣ်တဂၤအံၤလီၤနီၤ. ယအဲၣ်ဒၣ်အီၤတဂၤလီၤ. နမ့ၢ်တြီယၤထဲလဲၣ်ထဲလဲၣ်နၤသ့ၣ် တမ့ၢ်ယကကနၣ်နကလုၢ်ဘၣ် နတြီယၤတမ့ၢ်ကန့ၢ်ဘၣ်. ယကဘၣ်ဟံးအီၤဒီး ယကဘၣ်ဟံးအီၤလီၤ. တဲဝဲကဲန့ၣ်ဘီ အပၢ်နၤသ့ၣ်မၤတဘၣ်တနီၤ, အပၢ်နၤသ့ၣ်မၤတဘၣ်လၢၤဘၣ်ဘီဒုး ယံာ်ထီၣ်ယံာ်ထီၣ်ဘီဒုးန့ၣ် ပခ့မစၢ်ဟိန့ၣ် ဟံးလိာ်သးလၢအမါလီၤ ဘျီဖဲန့ၣ် အဝဲဟံးလိာ်သးလၢအမါဝံၤဘီဒုး အဝဲဟဲက့ၤကိးအိၣ်ဒၣ်က့ၤအမါလၢအဟံၣ်လီၤနီၤ. မ့ၢ်အမါဒုးတဲအီၤမး သးဒုးသးပာ်တ့ၢ်သးမိၢ်သးပှၢ်လၢဟံၣ်တဂၤလီၤဒုးတသ့ဘၣ်. သးမိၢ်သးဒီပုၢ်ဝဲၢ်သ့ၣ်တအိၣ်နီတဂၤဘၣ်, သးမိၢ်ဒီးအိၣ်တဆူၣ်အိၣ်တချ့ဘၣ် တဲဝဲဒၣ်. ဘီဒုးခ့မစၢ်ဟိအီၤဒုး တဲဝဲဒၣ် နဟဲက့ၤကိးအိၣ်ဒၣ်က့ၤနမိၢ်လၢယဟံၣ်သ့လီၤ တဲဝဲဒၣ်. ဟဲက့ၤကိးအိၣ်ဒၣ်က့ၤဒီးအိၣ်ဒၣ်က့ၤဒ်သိးသိးန့ၣ်မး ဟဲက့ၤကွၢ်ထွဲဒၣ်နမိၢ်လၢယဟံၣ်န့ၣ်. မ့မ့ၢ်အမါဒုးတဲအီၤမး တၢ်အံၤဒုး ပမိၢ်သးပှၢ်တဂၤလီၤ ဘီန့ၣ် ယၤသ့ၣ်ယကလဲၤအိၣ်ဘၣ် ကဲကဲန့ၣ်ဒုးမ့ၢ်နပၢ်မးကအဲၣ်ယၤဟီ အဝဲနၤသ့ၣ်ဘၣ်ပျံၤဃုာ်အမံၤပှၢ်ပိာ်ခွါအံၤနီၤ. ခ့မစၢ်ဟိအီၤဒုးတဲတလိၣ်ဘၣ် တဲဝဲဒၣ်ဟဲအိၣ်အီၤ နၤဒီးယၤအီၤဒုး ပကဲထီၣ်ဒီမါဝၤလံ ပဟံးလိာ်သးဝံၤလံယဲန့ၣ် ပကဲထီၣ်ဟံၣ်ဖိဃီဖိတဒူၣ်လံ ပအိၣ်လီၤဖးလိာ်သးဒုးတသ့ယံၣ်ဘၣ်. ယမ့ၢ်ကဘၣ်ပာ်တ့ၢ်ယပၢ်တဂၤအီၤဒီး ပမ့ၢ်ကလဲၤအိၣ်လီၤဆီ မ့ၢ်ပာ်တ့ၢ်ယပၢ်တဂၤ ယပၢ်နာ်က့ၤသ့ၣ်သးပှၢ်ထီၣ်လံယဲန့ၣ် ဘၣ်အိၣ်လိာ်သး ဃူဃူဖိးဖိးတဒူၣ်လီၤ တဲဝဲဒၣ်အံၤန့ၣ်. ဒီးယန့ၣ်ဒီး ယၤ အမါနၤသ့ၣ်တၢ်တဲတအိၣ်ယံၣ်ဘၣ်ဘီဒုး အဝဲလဲၤအိၣ်ဒၣ်အံၤလၢအဝၤန့ၣ်နီၤ, လဲၤကိးအိၣ်လၢအမိၢ်သးပှၢ်တဂၤနီၤ. စးထီၣ်ဖဲန့ၣ်ဘီဒုး ခ့မစၢ်ဟိအပၢ်န့ၣ် သူၣ်ဒိၣ်သးဖျိး ဝံထီၣ်တၢ်ဒိၣ်မးနီၤ. တၢ်အံၤကွၢ်ဒီး တၢ်အံၤ ကနဲၣ်တၢ်အီၣ်တၢ်အီမးန့ၣ် တအိၣ်တလၢလၢတလီၢ်ဘၣ်လံန့ၣ်, ဟဲက့ၤကိးအိၣ်ဒီးအမါဖှီၣ်ဖှီၣ်ယာ်ယာ်တဂၤ တကးဒံးဘၣ် ဟဲက့ၤကိးအိၣ်ဘၣ်လၢအမိၢ်သးပှၢ်တဂၤဘီမးလဲၣ် တဲဝဲဒၣ်. စ့သ့ၣ်ကျိၣ်သ့ၣ်တၢ်ဖံးတၢ်မၤဒီးစှၤ, ခဲကဲပအိၣ်ဒီး ပကျိၣ်ပစ့ဒီး ပမ့ၢ်မၤအီၣ်မၤအီယဲဒုးလၢလီၤသု အပၢ်ဒုးသးပူၤအီၤဒုးအိၣ်ယဲန့ၣ်မး. ဘၣ်ဆၣ်မ့ၢ်လၢအဖိခွါတၢ်ဘၣ်သူၣ်ဘၣ်သးဒီး အဝဲနၤသ့ၣ်အတဲအဖိခွါတန့ၢ်ဘၣ်အဃိသတးဒီး အဝဲဘၣ်ပျဲအဒဲမုၣ်ဟဲအိၣ်ဒီးအီၤအံၤလီၤနီၤ. ဒီးစးထီၣ်လၢအဒဲမုၣ်ဒီးအမိၢ်ဟဲအိၣ်ဒီးအီၤဖဲန့ၣ်န့ၣ် အမံၤပှၢ်န့ၣ် မၤနၢၤအီၣ်အဒဲမုၣ်နၤမးလီၤနီၤ. မၤနၢၤအီၣ်ကလဲၣ်န့ၣ် လၢခ့မစၢ်ဟိန့ၣ် လဲၤတၢ်မၤစၢၤကတီၢ်တဘျီလၢ်လၢ် တအိၣ်ဟံၣ်ဘၣ်တဘျီလၢ်လၢ်န့ၣ် အမံၤပှၢ်န့ၣ် မၤနၢၤအီၣ်အဒဲမုၣ်ညါန့ၣ် မၢဖီမ့ၤ မၢဖီထံ မၢဆူၣ်တၢ် မၢ ထိးလီၤဟံၣ်တဘၢ အဝဲ ကုၢ်တဂၤလီၤ. ထိးလီၤဟံၣ်ထိးလီၤဃီဖီတၢ်ဒုး အကဲပိာ်မုၣ်တၢ်ဖံးတၢ်မၤလီၤ. ဘၣ်ဆၣ်သနာ်က့ အဝဲမၢအီၣ်တၢ်န့ၣ် နးနးတကျံၢ် ဒ်ဒီးဘၣ်မၤတၢ်ညါန့ၣ် ကပတုာ်အဂီၢ်န့ၣ် ဒီးကအိၣ်ဘှံးအဂီၢ်န့ၣ် တၢ်ဆၢကတီၢ်တအိၣ်ဘၣ်နီၤ. တကးဒံးဘၣ် အဝဲတဲအဒဲမုၣ်မး ကတဲဝဲဒၣ်, နဟဲအိၣ်လၢယဟံၣ်ဒုး တမ့ၢ်နကဘၣ်ဟဲအိၣ်ခီလီၤဘၣ်. မ့ၢ်လၢနမိၢ်သးပှၢ်တၢ်န့ၣ် အဝဲဘၣ်ဆူးဘၣ်ဆါသးပှၢ်ဒီး ဘၣ်ဆူးဘၣ်ဆါကသံၣ်ပှ့ၤကသီပှ့ၤန့ၣ် နဃ့လၢယဖိခွါအိၣ်, ဒီးယဖိခွါနၤသ့ၣ်ဟဲက့ၤဃ့ဒၣ်က့ၤလၢယၤတတီၤတဲဝဲဒၣ်. နသုကျိၣ်သုစ့တအိၣ်ဘၣ်န့ၣ် ခဲကဲန့ၣ် လၢလီၤဖှီၣ်လီၤယာ်လၢာ်လံ. အဝဲကွၢ်တလီၤအဒဲမုၣ်ဘၣ်နီၤ. တကးဒံးဘၣ်န့ၣ် ခ့မစၢ်ဟိအပၢ်န့ၣ် မၢအဒဲမုၣ်လဲၤထူစ့လီၤ. လဲၤသူၣ်ဘူးလဲၤထူစ့ ပကတဲလဲၤခ့ဖဲန့ၣ်ခါန့ၣ်နီၤ. အဝဲခိရံယါန့ၣ် တဂၤလၢစ့လီၢ် တဂၤလၢစ့လီၢ်န့ၣ် အိၣ်ဒံးခ့ဖဲန့ၣ်ခါန့ၣ် အဒဲမုၣ်နၤသ့ၣ်ဘၣ်လဲၤမၤစ့, ဘၣ်လဲၤမၤဃုာ်လၢအဝၤတချုးအိၣ်ဘၣ်ဆၢကတီၢ်န့ၣ် ဘၣ်အဒဲမုၣ်န့ၣ် တဘၣ်သးတဲပၠးအဝၤဘၣ်နီၤ. ဘၣ်မနုၤအဃိလဲၣ် အဝဲတဘၣ်သးမၢအိၣ်ဒီးတၢ်အ့ၣ်လိာ်ဆိးက့လၢအဝၤဒီးအမံၤပှၢ်ဖီခိၣ်န့ၣ် တအဲၣ်ဒိးမၢအိၣ်တၢ်အ့ၣ်လိာ်ဆိးက့ဘၣ်နီၤ. ဘၣ်ဒီးစးထီၣ်ဖဲန့ၣ်ဝံၤလီၢ်ခံန့ၣ် တလါဘၣ်တလါလဲၤပူၤကွံာ်ဘၣ်ဒ်န့ၣ် ခ့မစၢ်ဟိအမါန့ၣ် စးထီၣ်အိၣ်ဒီးအဟုးအသၣ်လီၤနီၤ. အအိၣ်ထီၣ်ဒီးအဟုးအသၣ်ဒီး မ့မ့ၢ်ခ့မစၢ်ဟိဒုး သူၣ်ခုသးခုဒိၣ်မး ဒ်သိးလၢကကဲထီၣ်ဘၣ်ပၢ်တဂၤအသိးန့ၣ် သူၣ်ခုသးခု, ဘၣ်ဆၣ်မ့မ့ၢ်လၢ အပၢ်အဂီၢ်ဒုး သးတခုဘၣ်နီၤ. အလံၤကအိၣ်ဖျဲၣ်ထီၣ်အဂီၢ်န့ၣ် သးတခုဘၣ် ဆိကမိၣ်ကနဲ တၢ်လၢာ်ဘူၣ်လၢာ်စ့န့ၣ် ကအိၣ်ထီၣ်လီၤ. ဒီးပှၤဂုၤဂၤတၢ်ပဒိးပဒ့ၣ်, ပှၤဂုၤဂၤတၢ်ပဒိးပဒ့ၣ်န့ၣ် ပှၤလၢအစ့အိၣ်ကျိၣ်အိၣ်ဒုးန့ၣ် ပဒိးပဒ့ၣ်ဒီး တဲအီၣ်ဝဲသ့ၣ်ဂံၢ်, အဃိသတးဒီးအပၢ်န့ၣ်သးတမံဘၣ်နီၤ. စးထီၣ်လၢအဒဲမုၣ်အဟုးသၣ်အိၣ်ဝံၤလီၢ်ခံန့ၣ် အဝဲ အမံၤပှၢ်န့ၣ် မၢဒံးအဒဲမုၣ် မၤနၢၤအီၣ်ဒံးအဒဲမုၣ်ရုၢ်ရုၢ်လီၤနီၤ. ဖဲခ့မစၢ်ဟိတချုးအိၣ်ဘၣ်ဆၢကတီၢ်န့ၣ်နီၤ, အပၢ်န့ၣ်မၢလဲၤမၤစ့န့ၣ် မၢလဲၤမၤစ့လဲၤဝးစ့လဲၤမၤဘုန့ၣ် တုၤဒၣ်လဲာ်နီၤ, အဒဲမုၣ်န့ၣ်တူၢ်တန့ၢ်လၢၤဘၣ် တၢ်အိၣ်ဒီးဟုးသၣ်ဘၣ်ဒီး အဝဲမ့မ့ၢ်လၢဟံၣ်ခိၣ်ကပီၤကပၤဒူၣ်န့ၣ်သ့ၣ်ညါလီၤနီၤ. သ့ၣ်ညါလၢ ခံမစၢ်ဟူအပၢ်န့ၣ်မၤန့ၢ်အီၤ ဘၣ်ဆၣ်သနာ်က့ ပှၤဂၤန့ၣ်ပှၤတဲတဘူၣ်ဘၣ်. ပှၤတဲခံမစၢ်ဟူအပၢ်တဘူၣ်ဘၣ် ဒီးပှၤတဲစ့ၢ်ကီးခံမစၢ်ဟူတဘူၣ်ဘၣ် တဲပျးက့ၤတဘူၣ်ဘၣ်. ဘၣ်မနုၤအဃိလဲၣ် အပၢ်န့ၣ်န့ၣ် ပှၤဘၣ်ဟ့ၣ်ဒုးအီၤကျိၣ်စ့ ထူလွဲအူလၢပှၤကဘၣ်လီၤအီၤန့ၣ် အိၣ်ဒီဒူၣ်ဒံးညါ, ဒီးပှၤလၢအလီၤတန့ၢ်ဘၣ်ဒ်န့ၣ် ပှၤတဲတဘူၣ်ဘၣ်နီၤ. အဃိသတးပှၤတဲတဘူၣ်နီတဂၤဘၣ်ဒီး အဒဲမုၣ်န့ၣ်ဘၣ်တူၢ်ကစုလီၤနီၤ. ဒီးဘၣ်တနံၤန့ၣ်နီၤ အမါန့ၣ်အိၣ်တဆူၣ်ဘၣ်. အမါအိၣ်တဆူၣ်ဘၣ်ဘၣ်ဒီး အဝၤဒီးဆိကမိၣ်သး, ခံမစၢ်ဟူဆိကမိၣ်သး တၢ်အံၤမ့ၢ်ဘၣ်လဲၣ် သးမါတဂၤဒီး လိၤကိၢ်နၤကိၢ်မ့ၢ်ဘၣ်စ့ၢ်ကီးမတၤဒုလဲၣ်. နကွၢ်ဒီးအမါဒီးလီၤဘှံးလီၤဘှါ, လၢခံအမါနၢ်သ့ၣ်တူၢ်တန့ၢ်ဘၣ်ဘၣ်ဒီး ကဘၣ်တဲပျးဒၣ်က့ၤအဝၤလီၤနီၤ. မ့ၢ်တတဲပျးအီၤဒီးတသ့ဘၣ်နီၤ. တၢ်အံၤဒုး အဝဲတၢ်လီၤဆီဒၣ်တၢ်အိၣ်လၢအဟုအသၣ်အဃိသတးဒီး အဝဲတဲပျးဒၣ်က့ၤအဝၤလီၤနီၤ. အတဲပျးဒၣ်က့ၤအဝၤဖဲန့ၣ် အဝဲတဲပျးတတီၤဘၣ်တတီၤ တုၤလၢအဝၤသ့ၣ်ညါဘၣ်ဒ်န့ၣ် ခံမစၢ်ဟူန့ၣ် ပှံထီၣ်တၢ်တဘျီဃီလီၤနီၤ. အပှံထီၣ်တၢ်တဘျီဒီး အဝဲလဲၤလၢအပၢ်အိၣ်နီၤ. အဝဲကလဲၤလၢအပၢ်အိၣ်ကလဲၤတဲအပၢ်န့ၣ် အမါန့ၣ်တအဲၣ်ဘၣ်နီၤ. ဘၣ်ဆၣ်သနာ်က့ အဝဲတကနၣ်ကလုၢ်ဘၣ်လၢတၢ်သူၣ်ဒိၣ်သးဖျိးပူၤန့ၣ် အဝဲလဲၤတဲအပၢ်တဲဝဲဒၣ် နၤအံၤန့ၣ် နမၤနၢၤအီၣ်ယမါ လၢယတချုးအိၣ်ဟံၣ်ဘၣ်ခါန့ၣ် နဘၣ်မၤနၢၤအီၣ်ယမါညါတဘၢဘၢညါ ယတသ့ၣ်ညါဘၣ် တဲဝဲဒၣ်. ခဲကဲအံၤမး ယသ့ၣ်ညါဘၣ် ယဆိကမိၣ်သးလၢနအဲၣ်အီၤဒ်သိးနဖိမုၣ်တဂၤလီၤ. ဘၣ်ဆၣ်သနာ်က့ နဖးအၢညါမုၢ် တဲဝဲဒၣ် နကဲယပၢ် ယအဲၣ်နၤ ဘၣ်ဆၣ်သနာ်က့လၢယနီၢ်ဆံးခါန့ၣ် နမၤနၢၤအီၣ်ယၤအံၤ နမၤနၢၤအီၣ်ယၤ နမၤနၢၤအီၣ်မိၢ်မိၢ် တဲဝဲဒၣ်. မိၢ်မိၢ်စ့ၢ်ကီးပာ်တ့ၢ်ပှၤဂၤန့ၣ်လၢနဃိလီၤ တဲဝဲဒၣ်. အပၢ်နၢ်သ့ၣ်ပှံထီၣ်တၢ် ကစၢ်ပှံထီၣ် အပၢ်သးတမုာ်ဘၣ်နီၤ ဖဲန့ၣ်န့ၣ် အပၢ်သးတမုာ်ဘၣ်န့ၣ် အပၢ်န့ၣ် ပှံထီၣ်မတဂၤလဲၣ် အပၢ်န့ၣ်ပှံထီၣ်ဒိၣ်အီၤလၢအဒဲမုၣ်အီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံဘၣ်ဒ်န့ၣ် အမံၤပှၢ်န့ၣ် ကမၤနၢၤအီၣ်အဒဲမုၣ်န့ၣ် မၤနၢၤအီၣ်တသ့ဧါလၢၤဘၣ်နီၤ. ဘၣ်မနုၤအဃိလဲၣ် ခံမစၢ်ဟူန့ၣ် သ့ၣ်ညါတၢ်ဂ့ၢ်တၢ်ကျိၤလံအဃိသတးဒီး အပၢ်န့ၣ်စိာ်သူၣ်စိာ်သးဒၣ်အံၤတစဲးဖိနီၤ. ဘၣ်ဆၣ်အဝဲကွၢ်အဒဲမုၣ်ဒုးတန့ၢ်ဒံးဘၣ်နီၤ. ဘၣ်ဒုး လၢသးတလါဝံၤတလါဘၣ်န့ၣ် အမါန့ၣ်ဒၢပှၢ်ထီၣ်လီၤ. ဒၢပှၢ်ထီၣ်ဖဲန့ၣ်ဘၣ်ဒုး မ့မ့ၢ်လၢအမါအမိၢ်န့ၣ် မ့ၢ်လၢတၢ်သူၣ်တမုာ်သးတမုာ်ပူၤ လၢတၢ်ဆူးတၢ်ဆါအပူၤအဃိသတးဒီး အမိၢ်နၢ်သ့ၣ်သံသဒၣ်ဒၣ်က့ၤအမါလီၤနီၤ. အမိၢ်သံသဒၣ်မ့ၢ်အဒဲမုၣ်အီၤဒ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဒီး လီၤပဲသဲလီၤဝါလၢာ်လံ တၢ်ဒၢအီၤဒီးဒၢပှၢ်ထီၣ်လံ. အမိၢ်အီၤဒီးတအိၣ်လၢၤဘၣ် အမံၤပှၢ်ဒီးတအဲၣ်အီၤဘၣ်. အဝၤဒီးတၢ်ကီတၢ်ခဲအိၣ်အဃိသတးဒီးသးတမုာ်ဘၣ်. ဘၣ်ဆၣ်ထဲတမံၤအီၤဒ်န့ၣ် အမါန့ၣ် ဒိးသန့ၤအီၣ်သးလၢကစၢ်ယွၤအအိၣ်လီၤနီၤ. ဒီးတၢ်ဆၢကတီၢ်လဲၤကဒီးတလါဝံၤတလါဘၣ်ဒ်န့ၣ် တုၤဒၣ်လၢခံမစၢ်ဟူအမါန့ၣ် အိၣ်ဖျဲၣ်ထီၣ်ဖိခွါဖိတဂၤလီၤနီၤ. စးအိၣ်ဖျဲၣ်ထီၣ်ဖိခွါဖိတဂၤဘၣ်ဒ်န့ၣ် ဖဲန့ၣ် အဝဲသ့ၣ်ဟံၣ်ဖိဃီဖိန့ၣ် အိၣ်လၢတၢ်မုာ်တၢ်ခုၣ်ပူၤလီၤ. ဘၣ်ဆၣ်သနာ်က့ မ့မ့ၢ်လၢအမံၤပှၢ်တဂၤဒုး သးပှၢ်ထီၣ်တနံၣ်ဘၣ်တနံၣ်ဘၣ် စိာ်သူၣ်စိာ်သးထီၣ်ကယီယီလံနီၤ. ဒီးပကတဲလဲၣ်အမၤနၢ်မ့ၢ်နီၤ, အမၤနၢ်န့ၣ် အတၢ်ပာ်ဒိၣ်သးန့ၣ် တအိၣ်အါအါလၢၤစ့ၢ်ကီးဘၣ်နီၤ. အတၢ်ပာ်ဒိၣ်ထီၣ်ထီသးန့ၣ် လီၤစှၤထီၣ်လီၤနီၤ. လီၤစှၤဘၣ်ဆၣ်သနာ်က့အီၤဒုး အကွၢ်ဒဲမုၣ်ဒုးတန့ၢ်အါဘၣ်နီၤ. တၢ်အဝဲသူၣ်ဆးသးဆးအဒဲမုၣ်ဖဲန့ၣ် ယဆိကမိၣ်တၢ်လၢတၢ်သူၣ်ဟ့သးဟ့န့ၣ် အနီၢ်ကီၢ်လီၤနီၤ. ဒီးဘၣ်ဘျီန့ၣ် ပှၤကညီတနီၤန့ၣ် သူၣ်ဟ့သးဟ့ဒၣ်န့ၣ် ဒီးနပျၢ်ပှၤတၢ်ကမၣ်သံ ဘၣ်ဆၣ်သနာ်က့ တၢ်သးဟ့န့ၣ် အလီၤမၢ်တသ့ဘၣ် အိၣ်သ့နီၤန့ၣ်. အဃိသတးအမံၤပှၢ်န့ၣ် ကွၢ်အီၤတန့ၢ်ဘၣ်. တုၤဒၣ်လဲာ်အဆံးစၢ်ထီၣ်ဖိခွါတဂၤ မ့မ့ၢ်အဖုန့ၣ် တအဲၣ်လံၤခွါအါအါယံၣ်ဘၣ်နီၤ. ဒ်ဒီးသ့ၣ်ညါလၢလံၤခွါဖိသ့ၣ်အိၣ်နၢ်သ့ၣ် ဒ်ဒီးလၢကအဲၣ်ဒ်ဒီးအဖိခွါဒုး အဲၣ်တသ့အါဘၣ်. လၢခံဘီ တၢ်ဆၢကတီၢ်လဲၤသးတနံၤဘၣ်တနံၤဘီန့ၣ် အဖိန့ၣ် အဖိခွါဖိန့ၣ် အိၣ်ဖျဲၣ်ထီၣ်သၢဂၤ, ခံမစၢ်ဟူန့ၣ် အဖိခွါအိၣ်ဖျဲၣ်ထီၣ်န့ၢ်အီၤသၢဂၤလီၤနီၤ. ဒီးဒ်သိးလၢခရံာ်ဖိဟံၣ်ဖိဃီဖိအသိးန့ၣ် ခံမစၢ်ဟူဒီးအမါဒီးအဖိခွါဖိသၢဂၤ, အဖိခွါနီၢ်ဆံးဆံးဖိသၢဂၤန့ၣ်န့ၣ် လဲၤထီၣ်ဘါယွၤကိးနွံဒဲးလီၤနီၤ. မ့ၢ်ဘူးနံၤန့ၣ် လဲၤထီၣ်ဘါယွၤကိးနွံဒဲး ဒီးအိၣ်လၢဟံၣ်စ့ၢ်ကီး အိၣ်ဒံးဒီးခရံာ်ဖိဟံၣ်ဖိဃီဖိ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤနီၤ. ဘၣ်ဆၣ်မ့မ့ၢ်လၢအဖုတဂၤန့ၣ်အီၤဒုန့ၣ် တကဲထီၣ်ဝဲခရံာ်ဖိဒံးဘၣ်နီၤ. ပကတဲလဲၣ် ခံမစၢ်ဟူနၢ်သ့ၣ် တအဲၣ်ဒိးမၢန့ၢ်ဆူၣ်အပၢ်တၢ်နီတမံၤဘၣ်. မ့ၢ်လၢခံလၢညါနာ်က့သ့ၣ် ဒ်ဒီးပှၤသးပှၢ်တဂၤန့ၣ် မ့ၢ်နာ်တၢ်တမံၤဒီးနာ်တုၤလၢကတၢၢ်လီၤအဃိသတး ခံမစၢ်ဟူနၢ်သ့ၣ် တအဲၣ်ဒိးမၢန့ၢ်ဆူၣ်အပၢ်တၢ်နီတမံၤဘၣ်. ဒီးထဲအကစၢ်ဟံၣ်ဖိဃီဖိဒၣ်ဝဲန့ၣ် စူၢ်က့ၤနာ်က့ၤကစၢ်ယွၤဒီး လဲၤတၢ်လၢတၢ်မ့ၢ်တၢ်တီပူၤလီၤနီၤ. ဒီးတၢ်ဆၢကတီၢ်လဲၤပူၤကွံာ်တနွံဘၣ်တနွံဘၣ်န့ၣ် ဘၣ်တနွံ မုၢ်အိၣ်ဘှံးနံၤဂီၤခီန့ၣ်နီၤ, ခ့ၣ်စၢ်ဟိဒီးအဒီဖိမိၢ်ဒီဖိပၢ်သ့ၣ်တဖၣ်န့ၣ် ကလဲၤထီၣ်ဘါယွၤလီၤ. ဒ်ဒီးကိးနွံဒဲးအသိးန့ၣ် ရဲၣ်ကျဲၤကတဲာ်ကတီၤတၢ်လၢဟံၣ်ပူၤလီၤနီၤ. မ့မ့ၢ်အဖိခွါသဒါဖိတဂၤန့ၣ် မၤသးအူငဲၢ်ဖိဒံးလီၤ, ကမၤသးဖဲ 2 လါ 3 လါဖိဒံးလီၤ. မ့ၢ်လၢဖိခွါခံဂၤဒီးနီၢ်ဆံးဒံးအဃိသတးဒီး အမါနာ်အံၤသ့ၣ်တၢ်ဖံးတၢ်မၤအါ, ဘၣ်ဒုးလုၢ်န့ၢ်အဖိထံဖဲန့ၣ်, ဘၣ်ဒုးကူဒုးကးန့ၢ်အဖိဆူကစ့ကၤဖဲန့ၣ်နီၤ. ဒီး ဘူးဒီးန့ၢ်တၢ်အီၣ်တၢ်အီစ့ၢ်ကီးလီၤနီၤ. ဘူးဒီးတၢ်အီၣ်တၢ်အီလီၤဒုး မ့ၤအီၤဒုးန့ၣ် အိၣ်တ့ၢ်တစဲးဖိလီၤလၢမ့ၤသပၢၤပူၤန့ၣ်. မ့ၢ်အိၣ်တ့ၢ်တစဲးဒီးအမါဒီးဆိကမိၣ် တၢ်အံၤဒီးမ့ၢ်ဟဲက့ၤအီၤဒီး မ့ၢ်ဟဲက့ၤဒုးမ့ၢ်ဖီမ့ၤဒုးဖီကချုးဒီး အမံၤပှၢ်တအိၣ်လၢဟံၣ်ဘၣ်တၢ်တဂီၤန့ၣ်, အမံၤပှၢ်လဲၤဟးလၢအသကိးဟံၣ်. ဆိကမိၣ်မ့ၢ်ဟဲက့ၤတုၤမးလၢကဟဲက့ၤဖီဒၣ်က့ၤမ့ၤ ကဲန့ၣ်, ဒီးတၢ်ဖံးတၢ်မၤအါအဃိသတး ဘၣ်ဒီးဒီဖိမိၢ်ဒုးန့ၣ်လဲၤဘါယွၤဝဲန့ၣ်, လၢလဲၤဘါယွၤဆၢကတီၢ်သရိာ်ဘူးကပျၢ်လံ, အမံၤပှၢ်ဒၣ်န့ၣ် ဟဲက့ၤလၢဟံၣ်ဒီးလီၤဘဲမ့ၤ, လီၤဘဲမ့ၤဒီး အမံၤပှၢ်န့ၣ်ကွၢ်လီၤလၢ မ့ၤသပၢၤပူၤဒီးမ့ၤတအိၣ် မ့ၤအိၣ်တ့ၢ်တစဲးလီၤ. အမံၤပှၢ်န့ၣ်သးပှံၢ်ထီၣ်တၢ်ဒ်န့ၣ်နီၤ. အမံၤပှၢ်တဲနီၤ တၢ်အံၤဒုးမ့ၢ်ဟဲက့ၤဒီးဒဲမုၣ်ဒီးဒဲမုၣ်ကလဲၣ်နီၤ, ဒဲမုၣ်ဒီးမ့ၢ်ဟဲက့ၤမးတယံာ်ဘၣ် သရိာ်ကပျၢ်လီၤ မ့ၢ်ဟဲက့ၤမးယကတဲဒ်ယဲ, ဒဲမုၣ်ဒီးသူအီၤတကျၢၤ, ယအိၣ်မးလၢအီၤဒီးအနံၣ်ပှဲၤအံၤလံ, နမ့ၢ်မၢအီၣ်ဒၣ်န့ၣ် တန့ၢ်နီတဘျီဘၣ် တဲဝဲဒၣ်န့ၣ်. ဝံၤဒီးကအိၣ်ခိးတုၤလၢ အဖိခွါသ့ၣ်ဟဲက့ၤလၢဟံၣ်လီၤနီၤ. ဒီးလၢတၢ်သူၣ်ဒိၣ်သးဖျိးအပူၤန့ၣ် တစိၢ်ဖိဝဲန့ၣ် ခ့ၣ်စၢ်ဟိဒီးဒီဖိမိၢ်သ့ၣ်တဖၣ်ဟဲက့ၤတုၤလီၤနီၤ. ဒီဖိမိၢ်ဒီဖိပၢ်သ့ၣ်ဟဲက့ၤတုၤတထံၣ်ဃီန့ၣ် အပၢ်န့ၣ်နီၤ ကွၢ်ကၠိတၢ်လၢအယံၤဘၣ်ဒီး အိၣ်ခိးဝဲဒၣ်တုၤလၢ ခ့ၣ်စၢ်ဟိအမါန့ၣ် ကဟဲက့ၤတုၤဒၣ်လၢဟံၣ်ခီၣ်ထံးအဂီၢ်နီၤ. အိၣ်ခိးဒီးအဝဲကၠီထီၣ်ဝဲဒၣ်လၢၢ်ဖးဒိၣ်ဖျၢၣ်န့ၣ်, လၢၢ်ဒုးမၤသး တၢ်လၢလၢၢ်ဒုးမ့ၢ်တဒိၣ်ဘၣ်နာ်သ့ၣ်ဘၣ်ဒီး မ့ၢ်ဒိၣ်မ့ၢ်စုသၣ်ခိၣ်ဒုး နမ့ၢ်ကွံာ်ပှၤကညီလၢစ့ၣ်ဒုးဘၣ်ဒီး ပှၤကညီဒုးသံကျီသ့နီၤ, မ့ၢ်ဘၣ်တီတီ ခိၣ်သၣ်ဃံသ့ၣ်ဒုးနီၤ. အဃိသတးအမံၤပှၢ်ဒီးအိၣ်ခိးဒီး ခ့ၣ်စၢ်ဟိအမါန့ၣ်ဟဲဟဲဟဲဒီး တၢ်အံၤဒုးလၢသးပူၤဒုးဘၣ်ဒီး ကအိၣ်မးလၢမံၤပှၢ်တဂၤအံၤ ပှံၢ်ထီၣ်တၢ်လံဧါသ့ၣ်, မဲာ်သၣ်ပှံၢ်ထီၣ်န့ၣ် မဲာ်သၣ်ထီၣ်ဂီၤဟူကလာ်. ဘၣ်ဒီးလၢခ့ၣ်စၢ်ဟိအမါန့ၣ်ဟဲတုၤဒၣ်လၢ ဟံၣ်ခီၣ်ထံးတစဲးဘၣ်န့ၣ် အပၢ်န့ၣ်ကွံာ်လၢလၢၢ်လီၤ. ဖဲန့ၣ်ကွံာ်ဝဲဒၣ်အဒဲမုၣ်ခိၣ်သၣ်ဃံလၢလၢၢ်န့ၣ်, ကွံာ်ဝဲဒၣ်ထံၣ်န့ၣ် ဘၣ်တီတီခိၣ်သၣ်ဃံဒံးဒီး ပကတဲလၢအခိၣ်ထံ အခိၣ်ထံဖီလာ်တစဲးဖိနီၤ. ကွံာ်ဒၣ်ဘၣ်ထံၣ်ဂီၤန့ၣ် အဒဲမုၣ်န့ၣ် ခိၣ်သၣ်ဃံသဲးဖးလိာ်ညီနီၤ. ဒီးတဘျီဃီလၢခ့ၣ်စၢ်ဟိအမါလီၤဃံတထံၣ်ဃီန့ၣ် မ့ၢ်ခ့ၣ်စၢ်ဟိအီၤဒုးကၠီၤဃာ်ဝဲဒၣ်အဖိဆံးနီၤ. ကၠီၤဃာ်ဘျီဝဲဟဲစံၣ်ဝဲဒၣ်လၢအပၢ်အိၣ်ဘၣ်န့ၣ် အကစၢ်ဟံးထီၣ်ဝဲဒၣ်လၢၢ်ဖျၢၣ်န့ၣ် အဝဲကွံာ်ဖျိးဒၣ်က့ၤဝံၤဒီး အကစၢ်ကၠီၤဒၣ်က့ၤအမါနီၤ. အဝဲကွၢ်ဒီးအမါတဂၤတနီၢ်သူနီၢ်သးလၢၤဒီး ခိၣ်သၣ်ဃံအီၤဒီး သွံၣ်လီၤမးဒီဒူၣ်လၢက့ၤဝံၤ အကစၢ်အဝဲကိးဝဲဒၣ်တၢ်ဆါဟံၣ်ဒံးဒီး အဝဲလဲၤဆှၢဒၣ်လၢတၢ်ဆါဟံၣ်တဘျီဃီလီၤ. လဲၤစံၣ်ဆှၢဒၣ်က့ၤအမါလၢတၢ်ဆါဟံၣ်တဘျီဃီ ဒီးလဲၤဆှၢတုၤဝံၤဒီး အမါန့ၣ်အီၤဒီး တၢ်တုၤလၢပှၤကညီတဂၤ ခိၣ်သၣ်ဃံသဲးဖးလံဘၣ်န့ၣ် အတၢ်သဲးဖးဖးဒိၣ်ညါဒီးလၢၢ်ဖးဒိၣ်ဃီ အမါန့ၣ်သ့ၣ် သံတဘျီဃီဖဲန့ၣ်လီၤနီၤ. အမါသံဝံၤန့ၣ် ခ့ၣ်စၢ်ဟိသူၣ်ဘၣ်ဒိသးဘၣ်ဒိပသ့ၣ်ထံၣ်န့ၣ် မ့မ့ၢ်လၢအပၢ်တဂၤဒီး ပှၤဖီၣ်ဒၣ်က့ၤအပၢ်န့ၣ်နီၤ. အပၢ်န့ၣ်သ့ၣ်ပှၤဖီၣ်အမါဒီးသံလံနီၤ. ဖဲန့ၣ်ခ့ၣ်စၢ်ဟိန့ၣ် အိၣ်တ့ၢ်လၢအဖိဆံး အဖိဆံးအီၤဒီးတၢ်အိၣ်မး 2 လါ 3 လါလၢဖိဆံးလၢန့ၣ် အိၣ်ဖးဒီးအမိၢ်နုၢ်အီၤဒီးတကဲဒ်ယံၤဘၣ်, မ့မ့ၢ်လၢဆံးဒူၣ်န့ၣ်အီၤဒီး အိၣ်လီၤဖးလၢအမိၢ်န့ၣ်သ့ၣ်တကဲဒ်ယံၤဘၣ်. မ့မ့ၢ်ခ့ၣ်စၢ်ဟိနာ်က့သ့ၣ် သူၣ်ဘၣ်ဒိသးဘၣ်ဖှီၣ်သးသဲးဖးလီၤနီၤ, မၤတဘၣ်တၢ်နီတမံၤ ဘၣ်ဆၣ်ဂုာ်ကျဲးစၢးပာ်ဆူၣ်သးလီၤ. တၢ်အိၣ်ဒံးလၢဖိဆံးလံၤဆံးဒံးအဃိသတး, မ့မ့ၢ်လၢအဖိဒိၣ်ဖိခံဂၤန့ၣ်အီၤဒီး ယၢၤထီၣ်အမိၢ်မး ယၢၤထီၣ်အမိၢ်လီၤ, သံကွၢ်ဒၣ်မိၢ်မိၢ်မး မိၢ်မိၢ်မး. မ့မ့ၢ်အပၢ်ဒီးကက့ၤတဲပျးဝဲသ့ၣ်ဒီးတဲပျးတဘၣ်ယံၤဘၣ်. ဘၣ်ဒီးပှၤလဲၤခူၣ်လီၤအမါသၢသီတသီဝံၤဘၣ်န့ၣ် ယဲၢ်သီတသီနံၤန့ၣ် အဝဲဖဲန့ၣ်ဝံၤအလီၢ်ခံန့ၣ် အဝဲလဲၤဟးလၢအမါတၢ်သွၣ်ခိၣ်မးမးလီၤ. အဝဲလဲၤဟးလၢအဖိဖိခံဂၤန့ၣ် မ့မ့ၢ်လၢအဖိဆံးတဂၤ အဖိသဒါတဂၤန့ၣ်ဒီး အဝဲအးတ့ၢ်လၢပှၤအဂၤ မ့ၢ်ဖိဆံးအဒိၣ်ခံဂၤန့ၣ် လဲၤဂုာ်ဝဲဒၣ်လၢအမါသွၣ်ခိၣ်ဘၣ်ဒီး ဘၣ်န့ၣ်ယဲၢ်သီတသီနံၤနီၤ တၢ်စူၤဖးဒိၣ်လီၤနီၤ တၢ်တနံၤန့ၣ် အဝဲလဲၤလၢအမါသွၣ်ခိၣ်တၢ်စူၤအီၤဒီးစူၤ အဝဲလဲၤတုၤဘၣ်န့ၣ် ဒ်ဒီးတၢ်သွၣ်ခိၣ်ဖဲန့ၣ်ခါဒုန့ၣ် ပှၤဖူလၢဘံလၣ်မ့ၤန့ၣ် ဒ်ဘံလၣ်မ့ၤန့ၣ် အဝဲတဃ့ထီဘၣ်နီၤ, တဃ့ထီဒံးဘၣ်, တၢ်ပှၤခူၣ်လီၤန့ၢ်ယဲၢ်သီဒ်လီၤအဃိသတး အကူန့ၣ်တဃ့ထီမိၢ်မိၢ်နီၢ်နီၢ်ဒံးဘၣ်နီၤ, ဒီးဘၣ်လၢတၢ်စူၤယံၤဖဲန့ၣ်, တၢ်စူၤဒီးအကူဝဲန့ၣ်အဲၣ်ထီၣ်သးနီၤ. ကူဝဲန့ၣ်အဲၣ်ထီၣ်သးဘၣ်ဒီး မ့ၢ်အဖိဆံးခံဂၤန့ၣ်ဒီး တကျၢၤဘၣ်ဘၣ်ဒီး အဖိဆံးခံဂၤန့ၣ်တဲ, တဲအပၢ်လၢန့ၣ် မိၢ်မိၢ်ပၢၢ်ထီၣ်လံ, မိၢ်မိၢ်ဂဲၤဆၢထၢၣ်လံ, မိၢ်မိၢ်ဟဲက့ၤလံ, မိၢ်မိၢ်ဟဲက့ၤလံ တဲဝဲဒၣ်ကူန့ၣ်အဲၣ်ထီၣ်သးနီၤ. အကိးဝဲဒၣ်ကဲန့ၣ်ဘၣ်ဒီး အပၢ်ဒီးသးဘၣ်ဒိ တမ့ၢ်မိၢ်မိၢ်ဟဲက့ၤဘၣ်, တၢ်န့ၣ်ကဲဝဲဒၣ်ကူန့ၣ်အဲၣ်ထီၣ်သး မ့ၢ်လၢတၢ်စူၤအဃိသး ဘၣ်ဒီးမၤတဘၣ်ဘၣ်နီၤ, ဖဲန့ၣ် အဝဲဟ့ၣ်ဒုးဝဲဒၣ်အဖိစ့တဂၤ, တဂၤတစဲး ဒ်သိးပကတဲတဂၤယဲၢ်ဘးသ့ၣ်နီၤ, ဟ့ၣ်ဒုးအဖိစ့ဘၣ်ဒီးန့ၣ် အဝဲမၢအဖိသ့ၣ်လဲၤပှ့ၤအီၣ်ကိၣ်, လဲၤပှ့ၤအီၣ်ကိၣ်လၢခံအဖိသ့ၣ်လဲၤဝဲန့ၣ် ဘၣ်ဒီးအကစၢ်ဒုးန့ၣ်သးဘၣ်ဒိညါ ခံမစးဟိန့ၣ် ဘၣ်ဒီးန့ၣ် အဝဲဟဲက့ၤလၢအဟံၣ်, ဟဲက့ၤလၢအဟံၣ်ဘၣ်ဒီးန့ၣ် ဟဲက့ၤလၢအလီၢ်မံခိၣ်နီၤ. ဟဲက့ၤလၢအလီၢ်မံခိၣ်မးလီၤ အဝဲအိးထီၣ်ဖးဝဲဒၣ်လံာ်စီဆှံလီၤဖဲန့ၣ်, အိးထီၣ်ဖးလံာ်စီဆှံဘၣ်န့ၣ် အဝဲဖးဖးဒီးအမဲာ်ထံလီၤ ဒီးဖဲန့ၣ် အတူၢ်ဘၣ်ဒံးဒီး ပှၤဟဲလၢအလီၢ်ခံတဂၤဘၣ်န့ၣ် ပှၤဆဲးအသးနၢ်ပှၢ်, ပှၤဆဲးအသးလၢဒီနီၤ အဝဲတူၢ်ဘၣ်, ပှၤဆဲးအသးလၢဒီမးလီၤ အကစၢ်လီၤဃံၤဝဲန့ၣ်, အကစၢ်လီၤဃံၤသံဝဲန့ၣ်, အကစၢ်လီၤဃံၤသံန့ၣ်န့ၣ် အီၤဒ်န့ၣ် လၢခံပှၤသ့ၣ်ညါဒၣ်က့ၤလၢ အလီၤဃံၤသံန့ၣ် အကဲဝဲဒၣ်သးတၢ်ဆါနီၤ, အသးန့ၣ်ပတုာ်ဒၣ်တဘျီဃီနီၤ အသးတမုာ်ဘၣ် ဒိၣ်တလၢအဃိသတးန့ၣ် အသးတၢ်ဆါအဃိသတး အဝဲလီၤဃံၤသံဖဲန့ၣ်တဘျီဃီလီၤနီၤ. ခံမစးဟိသံဝံၤဘၣ်န့ၣ် အဖိလံၤနၤသ့ၣ်အိၣ်တ့ၢ်ဒၣ်ဒီးပှၤသူၣ်ကညီၤသးကညီၤအဖိဘၣ်ဒီး အဖိသ့ၣ်န့ၣ် ပှၤက့ၤကွၢ်ထွဲဒၣ် တၢ်အိၣ်ဖှိၣ်သရၣ်က့ၤကွၢ်ထွဲဒၣ်အံၤနီၤ. မ့မ့ၢ်လၢခံမစးဟိအီၤဒ်န့ၣ် ပှၤက့ၤဒုးလုၢ်ဒၣ်အံၤန့ၣ်ထံ ပှၤက့ၤမၤန့ၢ်ဒၣ်အံၤမိၢ်မိၢ်နီၢ်နီၢ်လီၤမးနီၤ. ဝံၤဘၣ်ဒီး သၢသီတသီပူၤဘၣ်ဒီး ပှၤကခူၣ်လီၤခံမစးဟိလီၤနီၤ ပှၤပာ်အီၤလၢ အဝဲတလါပူၤလံနီၤ. ပှၤပာ်အီၤလၢတလါပူၤဝံၤဒီး ပှၤသးဝံၣ်အတၢ်သးဝံၣ်အလီၢ်ခံကတၢၢ်တယုၢ်, ပှၤသးဝံၣ်အတၢ်သးဝံၣ်အလီၢ်ခံကတၢၢ်တယုၢ်န့ၣ် တဘျီဃီဖဲန့ၣ် ခံမစးဟိန့ၣ် ဂဲၤဆၢထၢၣ်လီၤနီၤ. အဝဲက့ၤနီၣ်သးနီၤ. အဝဲနီၣ်ပၢၢ်သးဘၣ်ဒီး တၢ်အိၣ်ဖှိၣ်သရၣ်သ့ၣ်နၤသ့ၣ်ပျံၤဒၣ်အံၤနီၤ ပှၤပျံၤဒၣ်ဘၣ်ဒီး ပှၤစံၣ်ဒၣ် ပှၤစံၣ်ဖဲန့ၣ်ဒီဒူၣ်ညါ, ပှၤစံၣ်ထီၣ်ဒၣ်အံၤဖဲန့ၣ်ဒီဒူၣ်ညါဘၣ် မ့မ့ၢ်တၢ်အိၣ်ဖှိၣ်သရၣ်ဒီး တၢ်အံၤဆိကမိၣ်တၢ်အံၤမ့မ့ၢ်မးပှၤကညီယဲၢ်ဧါ. ဘၣ်ဒီးခံမစးဟိကိးဝဲဒၣ်တၢ်အိၣ်ဖှိၣ်သရၣ်တဲဝဲဒၣ်, ဟဲလၢယဲတဲဝဲဒၣ် ယတသံဒံးဘၣ်တဲဝဲဒၣ် ယတသံဒံးဘၣ် ဘၣ်ဒီးတၢ်အိၣ်ဖှိၣ်သရၣ်တဲ, ဒီးနတသံဒံးဘၣ်ကလဲၣ် မ့ၢ်ကန့ၣ် နလီၤဃံၤသံ နသံန့ၣ်လၢသၢသီပူၤကွံာ်လံ ဘၣ်န့ၣ် အဝဲကသံၣ်သရၣ်နၤ ကသံၣ်သရၣ်မးန့ၣ်တဲဒ်နသံလၢသးတၢ်ဆါအဃိသတးတဲဝဲဒၣ်. ဒီးလၢတၢ်အိၣ်ဖှိၣ်သရၣ်ဒူၣ်န့ၣ်အကျါန့ၣ်န့ၣ် ယသကိးမုၣ်အဖုနၤသ့ၣ်ပၢ်ယဲၢ်နီၤ, ယသကိးမုၣ်အဖုန့ၣ်ထံၣ်လၢအမဲာ်ချံနီၤ တဲဝဲဒၣ်လၢခံမစးဟိန့ၣ် အဝဲက့ၤ အသံမလီၤ အဝဲက့ၤမူထီၣ်ဒၣ်က့ၤနီၤ. အသံမလီၤက့ၤမူထီၣ်ဒၣ်က့ၤဘၣ်န့ၣ် ပှၤတဲခံမစးဟိဒီး နတၢ်နက့ၤမူထီၣ်ဒၣ်က့ၤကလဲၣ်နီၤ ပှၤသံကွၢ်လၢခံဘၣ်ခံမစးဟိန့ၣ် အဝဲကတဲပၠးဒၣ်က့ၤတၢ်အိၣ်ဖှိၣ်သရၣ်နီၤ, တၢ်ဂ့ၢ်တၢ်ကျိၤလၢအဝဲသံန့ၣ် ကဲထီၣ်သးကလဲၣ်ကလဲၣ်န့ၣ် အဝဲကတဲပၠးဒၣ်က့ၤ အတဲဝဲဒၣ်လၢအဝဲ အတူၢ်ဘၣ်ဒ်သိးပှၤဟဲဆဲးအီၤလၢဒီနီၤ, ပှၤဟဲဆဲးအီၤလၢဒီလၢအလီၢ်ခံန့ၣ် အဝဲလီၤဃံၤတထံၣ်ဃီလီၤ အဝဲတူၢ်ဘၣ်. အဝဲလီၤဃံၤတထံၣ်ဃီန့ၣ် အဝဲကွၢ်ထီၣ်လၢမူခိၣ်န့ၣ် အထံၣ်လၢဆၣ်သၢဖျၢၣ်, ဆၣ်သၢဖျၢၣ်န့ၣ်ဟဲလီၤလၢအအိၣ်နီၤ. ဆၣ်သၢဖျၢၣ်န့ၣ်ဟဲလီၤလၢအအိၣ်ဘၣ်ဒီး ဆၣ်သၢဖျၢၣ်န့ၣ်ကဲထီၣ်လၢမူခိၣ်ကလူးသၢဂၤ အဝဲထံၣ်ဝဲဒၣ်မူခိၣ်ကလူးသၢဂၤ, ဒီးမူခိၣ်ကလူးသၢဂၤန့ၣ် ဖီၣ်ထီၣ်ဝဲဒၣ်အစုတဂၤတပၤ, ဘၣ်န့ၣ်အကစၢ်ထံၣ်လီၤအသး, အကစၢ်မိၢ်ပှၢ်န့ၣ် မံနီၤအိၣ်ဖဲန့ၣ်လီၤ. ဘၣ်ဒီးအဝဲတဲမူခိၣ်ကလူးမး တဲဝဲဒၣ်, ယထံၣ်လီၤယကစၢ်သးမုၢ် တဲဝဲဒၣ်မး မူခိၣ်ကလူးတဲအီၤ, မ့ၢ်တၢ်န့ၣ်အကဲဝဲဒၣ်နကု တဲဝဲဒၣ်, နကုလၢနအိၣ်မူဘၣ်လၢအပူၤ, နအိၣ်မူန့ၣ်အနံၣ်ဖးအါလံ တဲဝဲဒၣ် တၢ်န့ၣ်အကဲနကုလီၤ. ခဲအံၤန့ၣ် တၢ်ဆၢကတီၢ်တအိၣ်ဘၣ် တဲဝဲဒၣ် ခဲကနံၣ်န့ၣ် ပကက့ၤဒၣ်အံၤလီၤနီၤ တဲဝဲဒၣ်, ပကက့ၤလၢဟံၣ်လီၤ. ဘၣ်ဒီး မူခိၣ်ကလူးသၢဂၤန့ၣ် ဖီၣ်ထီၣ်အစုဘၣ်န့ၣ် ကၠီးထီၣ်အီၤလီၤနီၤ. ကၠီးထီၣ်အီၤဘၣ်န့ၣ် အဝဲထံၣ်ဝဲဒၣ်လၢမူခိၣ်န့ၣ် အထံၣ်ဝဲဒၣ်ဃီသွါနီၤ. ဃီသွါဖးဒိၣ်တဘိန့ၣ် ဖးထီလဲၤထီၣ်လၢမူခိၣ်နီၤ ဃီသွါတဘိန့ၣ်. ဘၣ်ဒီးခံမစးဟိသံကွၢ်ဝဲဒၣ်မူခိၣ်ကလူးနီၤ, အသံကွၢ်ဝဲဒၣ် ပမ့ၢ်လဲၤထီၣ်ဃီတဘိအံၤ ပမ့ၢ်လဲၤထီၣ်လၢမူခိၣ်န့ၣ် အကယံၤစံးလဲၣ်နီၤ တဲဝဲဒၣ်. ဘၣ်ဒီးမူခိၣ်ကလူးတဲအီၤ ပမ့ၢ်လဲၤထီၣ်န့ၣ်နီၤ တၢ်ဆၢကတီၢ်န့ၣ် အကယံၤတသီ တဲဝဲဒၣ်, ဖးယံၤမးနီၤ တဲဟီၣ်ခိၣ်တုၤလၢမူခိၣ်န့ၣ် ဘၣ်လဲၤတၢ်ဆၢကတီၢ်န့ၣ်ကယံၤတသီ တဲဝဲဒၣ်. ဘၣ်န့ၣ်ခံမစးဟိကွၢ်ဝဲဒၣ်ဃီတဘိနီၤ, ပှၤဟီၣ်ခိၣ်ဖိနီၤ ပှၤဟီၣ်ခိၣ်ဖိန့ၣ် က့ၤထီၣ်ဖဲဖဲန့ၣ်အိၣ်ဒီဒူၣ်ညါနီၤ. ပကတဲလဲၤပှၤလၢအသံဝံၤဒုန့ၣ်နီၤ, လဲၤပှၤဟးထီၣ်ဟးလီၤ ပှၤဟးထီၣ်လီၤနီၤ, အလီၤန့ၣ်တအိၣ်ဘၣ် ပှၤဟးထီၣ်ပှၤလဲၤထီၣ်ဖဲန့ၣ်, လၢမူခိၣ်န့ၣ်အိၣ်ဒီဒူၣ်ညါကၢ်ထံၣ်, ဘၣ်ဒီးမူခိၣ်ကလူးန့ၣ် လဲၤကိးဝဲန့ၣ် လဲၤကိးဘၣ်ဒီး အကစၢ်ကွၢ်ဝဲဒၣ် ခီသွါဝးဝး အဝဲကွၢ်ဝဲဒၣ်ကပိာ်ကပၤန့ၣ် အဝဲထံၣ်လၢမုၢ်သ့ၣ်လါသ့ၣ်ဆၣ်သ့ၣ်ဒီဒူၣ်ညါနီၤ, ကပြုၢ်ကပြီၤဂ့ၤမး အဝဲကွၢ်ဝဲဒၣ်, ဘၣ်ဒီးအဝဲလဲၤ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 ဘၣ်ဒီးန့ၣ် အဝဲလဲၤတုၤလၢမူခိၣ်လီၤနီၤ, အဝဲလဲၤတုၤလၢမူခိၣ်လၢဝ့ၢ်ယရူၤၡလ့ၣ်လၢအသီ တဲဝဲဒၣ်, လဲၤတုၤလၢဝ့ၢ်ယရူၤၡလ့ၣ်လၢအသီ အဝဲလဲၤတုၤဘၣ်ဒီးန့ၣ်ဧါ, အကစၢ်ကွၢ်ထံအီၤန့ၣ် မူခိၣ်န့ၣ်နီၤ, ကပြုၢ်ကပြီၤဃံလၤဂ့ၤမးနီၤ, မုာ်ခုၣ်ဒိၣ်မးလီၤနီၤ, အဝဲလဲၤတုၤဘၣ်န့ၣ် ဖဲန့ၣ်အဝဲထံၣ်လၢကစၢ်ယ့ၣ်ၡူးခရံာ်နီၤ, အတဲဝဲဒၣ်အဝဲထံၣ်လၢကစၢ်ယ့ၣ်ၡူးခရံာ်ဟဲအိၣ်သဂၢၢ်အီၤဒီးမူခိၣ်ကလူးအဂၤသ့ၣ်တဖၣ် ဟဲအိၣ်သဂၢၢ်အီၤဒီဒူၣ်ညါဘၣ်န့ၣ်, ဒ်ဒီးပှၤ welcome အီၤယဲန့ၣ်မ့ၢ်နီၤ, ပှၤတဲအီၤ နဟဲလံဒီးပှၤဟဲအိၣ်သဂၢၢ် ပှၤဟဲလၢအအိၣ်ဒီဒူၣ်ညါမူခိၣ်ကလူးသ့ၣ်နီၤ, ဟဲလၢခံစါဟိအိၣ်န့ၣ်, ဟဲဘၣ်န့ၣ်တဘျီန့ၣ် ခံစါဟိန့ၣ် လဲၤတုၤဒ်အဝဲထံၣ်လၢစီၤဒၤဝံးနီၤ, မ့ၢ်အဝဲထံၣ်လၢစီၤဒၤဝံး ဘၣ်ဒုန့ၣ် အဝဲထံၣ်စီၤဒၤဝံး စီၤဒၤဝံးဟဲလၢအအိၣ်ဘၣ်န့ၣ် စီၤဒၤဝံးန့ၣ် ဟဲနိးစဲးအီၤစုနီၤ, စီၤဒၤဝံးလၢလံာ်စီဆှံပူၤတၢ်န့ၣ်နီၤ, ဘၣ်ဒုအဝဲထံၣ်ကဒီးလၢစီၤစတ့းဖၣ်နီၤ, စီၤစတ့းဖၣ်လၢလံာ်စီဆှံပူၤတဂၤန့ၣ် ပှၤတၢ်မၢဖိတဂၤ ဒီးလၢဘၣ်တၢ်ကွဲးသံအီၤလၢလၢၢ်တဂၤန့ၣ်နီၤ, လၢလံာ်စီဆှံပူၤန့ၣ် ဘၣ်န့ၣ် ခံစါဟိန့ၣ် အထံၣ်ဝဲဒၣ်စီၤစတ့းဖၣ်ဘျီဒီး အဝဲလဲၤသံကွၢ်စီၤစတ့းဖၣ်န့ၣ် ယတဲဝဲဒၣ် စီၤစတ့းဖၣ်တဲဝဲဒၣ် လၢနအိၣ်မူလၢဟီၣ်ခိၣ်ချၢခါန့ၣ် ပှၤကွံနၤလၢလၢၢ်ခါန့ၣ် အတဆါအီၤ လဲၤသံကွၢ်ဝဲဒၣ်, ဘၣ်ဒီးစီၤစတ့းဖၣ်တဲဆၢအီၤ အတဆါဘၣ်တဲဝဲဒၣ်, လၢပှၤကွံယၤလၢလၢၢ်ခါန့ၣ် ယထံၣ်ကစၢ်ခရံာ်လီၤ တဲဝဲဒၣ် ကစၢ်ခရံာ်န့ၣ် ယထံၣ်ကစၢ်ခရံာ်ဘၣ်န့ၣ် တၢ်မုာ်တၢ်ခုၣ်အိၣ်လၢယသးပူၤဝဲန့ၣ် ပှၤကွံယၤလၢလၢၢ်သ့ၣ်အတဆါလၢၤဘၣ်နီၤ အတဲဝဲဒၣ်ယဲန့ၣ်, အတဲဝဲဒၣ်ယဲန့ၣ်ဝံၤဘၣ်ဒီး ခံစါဟိန့ၣ် ဆဲးလဲၤကဒါအံၤလီၤနီၤ, အဆဲးလဲၤကဒါအံၤဘၣ်ဒုန့ၣ် အဝဲထံၣ်ဝဲဒၣ် လၢမူခိၣ်ဘီမုၢ်န့ၣ် အဝဲထံၣ်ဝဲဒၣ်တၢ်မုာ်တၢ်ခုၣ်ဒ်သိးပှၤကညီသ့ၣ်ဒီဒူၣ်မးလီၤ. ပှၤကညီသ့ၣ်အီၣ်တၢ်သူတၢ်သၣ် တၢ်လီၢ်တၢ်ကျဲသ့ၣ်မုာ်ညါနီၤ, အိၣ်လၢထံကျိဖိသ့ၣ်မုာ်ညါ အိၣ်လၢတၢ်ဒ့ဖိသ့ၣ်မုာ်ဒိၣ်မးလီၤ. ပှၤအီၣ်တၢ်သူတၢ်သၣ်ဒီး အိၣ်စ့ၢ်ကီးလၢဆၣ်ဖိကီၢ်ဖိသ့ၣ်လီၤနီၤ မုာ်ဒိၣ်မးဒီး ဖဲန့ၣ်ကစၢ်ခရံာ်တဲဝဲဒၣ်ခံစါဟိန့ၣ် တဲဝဲဒၣ် ပကလဲၤဘါယွၤနီၤ တဲဝဲဒၣ်, တဲဝဲဒၣ်ကလဲၤဘါယွၤထံဃီန့ၣ် လဲၤဘါယွၤထံဃီန့ၣ် အဝဲထံၣ်ဝဲဒၣ် ပှၤကညီဖဲန့ၣ်အိၣ်လၢ million ညါနီၤ ပှၤကညီန့ၣ်အိၣ်ကလီကလးကကွဲၢ်ကဘီညါ ဖဲန့ၣ် ပှၤကညီသ့ၣ်မူခိၣ်ကလူးသ့ၣ်လဲၤဘါကစၢ်ယွၤနီၤ, ကစၢ်ယွၤအမဲာ်န့ၣ် ပှၤတထံၣ်ဘၣ်နီၤ အကဲဝဲဒၣ်တၢ်ကပီၤဖးဒိၣ်တခါလီၤ တဲဝဲဒၣ်, ကဲဝဲဒၣ်တၢ်ကပီၤဖးဒိၣ်ဒီး ပှၤတထံၣ်ဘၣ်ကစၢ်ယွၤအမဲာ်ဘၣ်နီၤ. ဒီးဖဲန့ၣ်န့ၣ် ပှၤဘါလီၤကစၢ်ယွၤအဂၤလၢကလီကလးညါနီၤ ပှၤဘါလီၤဘါလီၤဘၣ်ဒီး ခံစါဟိန့ၣ်သ့ၣ်လဲၤဘါလီၤယဲနီၤ လဲၤဘါဝဲဒၣ်ကစၢ်ယွၤဖဲန့ၣ် တၢ်ဒ့အီၤဒီးသီ တၢ်သူၣ်ဖှံသးညီအိၣ်လၢသးပူၤဒီးဝဲဘါယွၤမုာ်မးနီၤ တဲဝဲဒၣ်. ဘၣ်န့ၣ်ဘါဝံၤဘၣ်န့ၣ် ဖဲန့ၣ်ကစၢ်ခရံာ်တဲခံစါဟိမးနီၤ တဲဝဲဒၣ် ကဲတၢ်ဆၢကတီၢ်ဒ်တအိၣ်ယံၤဘၣ်နီၤ ကဲ နကဘၣ်လဲၤဒံးတၢ်လီၢ်ဒီဒူၣ်ဒံးညါ, ယဘၣ်လဲၤပျးနၤဒံးတၢ်လီၢ်ဒီဒူၣ်ဒံးညါ. ဘၣ်န့ၣ်ခံစါဟိန့ၣ် အဝဲတဲကစၢ်ခရံာ်မး အတဲဝဲဒၣ် မ့ၢ်လီၤတဲဝဲဒၣ်လၢအပူၤကွံာ် 5 သီခါန့ၣ်နီၤ, အပူၤကွံာ် 5 သီခါန့ၣ်နီၤ ယမါန့ၣ် အဝဲသံလၢယမဲာ်ညါ 5 သီအဃိသတး ယဘၣ်သးထံၣ်လိာ်သးလၢယမါ တဲဝဲဒၣ်, ယလဲၤထံၣ်အီၤကသ့ဧါ အဝဲသံကွၢ်. ဘၣ်ဒီးကစၢ်ခရံာ်တဲအီၤ သ့ဝဲသု တဲဝဲဒၣ်, သ့ဝဲ, နီၢ်တခီန့ၣ် အကဲဝဲဒၣ်နမါလီၤ, နမါန့ၣ် အဝဲအဲၣ်ဒိးမၢလၢယဟဲကိးနၤအဃိသတး ယဟဲကိးန့ၣ်လီၤ တဲဝဲဒၣ်ယဲန့ၣ်ဘၣ်ဒီး တကၠိပူၤမးလီၤန့ၣ် အမါဟဲဖျါထီၣ်လီၤနီၤ. အဝဲထံၣ်လၢအမါဒီးအမါဟဲဖျါထီၣ်ဒီး အမါဟဲလၢအအိၣ် အဝဲတဲဝဲဒၣ်အထံၣ်အမါန့ၣ် အမါန့ၣ်ဒိၣ်တၢ်ဂ့ၤမးနီၤ ကးဝဲဒၣ် ဆ့ကၤဖးထီ ဆ့ကၤဂ့ၤမး ဝၤကဖီလီၤနီၤ တဲဝဲဒၣ်. အမါန့ၣ်ဒိၣ်တၢ်ဖးဂ့ၤညါ အဝဲထံၣ်ဝဲဒၣ်အမါဖဲန့ၣ်ဘၣ်န့ၣ် အဝဲလၢအထံၣ်အမါတဘျီဃီန့ၣ် အဝဲကဖီၣ်ဃု အဝဲကလဲၤဖီၣ်ဃုဝဲဒၣ်အမါန့ၣ် အမါတဲအီၤတလိၣ်ဖီၣ်ဃုယၤဘၣ် တဲဝဲဒၣ်. ဖီၣ်ဃုယၤတဂ့ၤ ဘၣ်မနုၤအဃိလဲၣ် နကဲဒံးပှၤကညီလၢဟီၣ်ခိၣ်ချၢဒံး တဲဝဲဒၣ်. အဃိသတးန့ၣ် နဖီၣ်ဃုယၤတန့ၢ်ဘၣ် တဲဝဲဒၣ်. ခဲခဲအံၤန့ၣ် ယဃ့ပာ်စၢၤ ယဘါတၢ်လၢကစၢ်ခရံာ်အအိၣ် ယမၢကစၢ်ခရံာ်ဟဲကိးနၤတကၠိတလီၢ်လီၤ. ဘၣ်မနုၤအဃိလဲၣ် ယထံၣ်ဝဲဒၣ်ပဖိသ့ၣ်လံၤသ့ၣ်န့ၣ် ဟီၣ်ဟီၣ်ယယၢၤဒီး သူၣ်ဘၣ်ဒိသးဘၣ်ဒိဒီးတၢ်သးသဲဖးအဃိသတး ယၤသ့ၣ်ယသးတမုာ်ဘၣ် တဲဝဲဒၣ်. အဃိသတးန့ၣ် ယမၢကစၢ်ခရံာ်ဟဲက့ၤ ဟဲကိးနၤတကၠိတလီၢ်လီၤနီၤ တဲဝဲဒၣ်. ဝံသးစူၤက့ၤလီၤတဲာ်ဘၣ်ဒၣ်က့ၤဖိခွါဖိသ့ၣ် လၢအဝဲသ့ၣ်မိၢ်မိၢ်န့ၣ် အိၣ်ဖဲမူခိၣ်ဘီမုၢ်န့ၣ် သူၣ်ဖှံသးညီန့ၢ်ဒံးဟီၣ်ခိၣ်ဒံး, သူၣ်ဖှံသးညီန့ၢ်ဒံးအိၣ်လၢဟီၣ်ခိၣ်ချၢခါဒံး, မိၢ်မိၢ်န့ၣ် သူၣ်ဖှံသးညီသူၣ်ခုသးခုလၢမူခိၣ်ဘီမုၢ်အါဒံးအဃိသတး, က့ၤတဲပၠးဘၣ်ဒၣ်က့ၤဖိခွါဖိသ့ၣ်တဲဝဲဒၣ်, ဘၣ်န့ၣ်က့ၤတဲပၠးဒၣ်အဝဲသ့ၣ် ဒ်သိးလၢမုၢ်တနံၤန့ၣ် အဝဲသ့ၣ်ကမၤကစၢ်ယွၤတၢ်မၤ, ဒီးကကဲထီၣ်တၢ်အိၣ်ဖှိၣ်သရၣ်, ဒီးမုၢ်တနံၤန့ၣ် အဝဲသ့ၣ်ကဟဲက့ၤဘၣ်ဒၣ်လၢမိၢ်မိၢ်အိၣ်လၢမူခိၣ်ဘီမုၢ်ဒီး ပကအိၣ်ဒၣ်အံၤသူၣ်ဖှံသးညီမုာ်မုာ်ခုၣ်ခုၣ်နီၤ တဲဝဲဒၣ်. အဝဲတဲအဝၤကဲန့ၣ်ဝံၤဘၣ်ဒီး ခံစၢ်ဟူန့ၣ် အကွၢ်ဝဲဒၣ်အမါ အခိၣ်သၣ်ဃံန့ၣ်နီၤ, အခိၣ်သၣ်ဃံန့ၣ် ဖျါကပီၤဒံးအီၤလၢ အဝဲနီၣ်ထီၣ်ဘၣ်လၢအပၢ်န့ၣ်, အပၢ်န့ၣ်ကွံာ်ဝဲဒၣ်အမါ, အပၢ်န့ၣ်ကွံာ်ဝဲဒၣ်အမါလၢလၢဆၢကတီၢ်န့ၣ် အမါခိၣ်သဲၣ်ဖးလီၢ်န့ၣ်နီၤ, ဖျါကပီၤ လီၤဂာ်မးလၢလၢနီၤ, လီၤဂာ်မးလၢလၢကပီၤမးလီၤနီၤ. အဲၣ်ဒိးတဲဝဲဒၣ်န့ၣ်လၢမူခိၣ်န့ၣ်, ပှၤလၢမၤပာ်စၢၤနၤ မၤဒၢၣ်ပာ်စၢၤနၤ ဒ်သိးတၢ်ပူၤလီၢ်မ့ၢ်ဂ့ၤ, ပှၤလၢမၤပာ်စၢၤနၤတၢ်လီၢ် ပှၤမၤဆါနၤမ့ၢ်ဂ့ၤ တမံၤတမံၤမ့ၢ်ဂ့ၤ တၢ်ဒ်န့ၣ် က့ၤကဲထီၣ်ဒၣ်က့ၤတၢ်ဂ့ၤခဲလၢာ်လီၤနီၤ တဲဝဲဒၣ်. ဘၣ်ဒီးအဝဲထံၣ်ဝဲဒၣ်အမါကဲန့ၣ်ဘၣ်ဒီး အတဲဝဲဒၣ်အမါဧၢ, မ့မ့ၢ်ကဲန့ၣ်ဒီးကဲန့ၣ် နၤယၤ ယကက့ၤတဲပၠးဘၣ်ဒၣ်က့ၤဖိခွါသ့ၣ်တဖၣ် ဒီးမုၢ်တနံၤအဝဲသ့ၣ်နီၢ်မံဒိၣ်အီၤန့ၣ် ဒ်သိးလၢအဝဲသ့ၣ်ကအိၣ်မူဒၣ်က့ၤလၢ ကစၢ်ယွၤအကျဲဧိၤကပူၤဧိၤအဂီၢ်န့ၣ် ယကက့ၤတဲပၠးဒၣ်က့ၤအဝဲသ့ၣ်နီၤ. ဘၣ်ဒီးန့ၣ်အဂၤတမံၤန့ၣ် အိၣ်ခိးယၤဖဲဖဲအံၤနီၤ, မုၢ်တနံၤန့ၣ် ယကဟဲက့ၤလၢနအိၣ်, ဒီးယကဟဲက့ၤအိၣ်ဒီးနၤ တပူၤဃီတကၠိသးလီၤနီၤ, အတဲဒၣ်အမါယဲန့ၣ်. ဘၣ်ဒီးအမါနၤသ့ၣ်အၢၣ်လီၤအီၤနီၤ. ဖဲန့ၣ်ဝံၤအလီၢ်ခံန့ၣ် ကစၢ်ခရံာ်န့ၣ်တဲဝဲဒၣ် ခံစၢ်ဟူနီၤ တဲဝဲဒၣ် တၢ်ဆၢကတီၢ်တအိၣ်လၢၤဘၣ်နီၤ, ခဲကဲန့ၣ် ယကဘၣ်လဲၤပၠးနၤဒံး, တၢ်လီၢ်တၢ်ကျဲန့ၣ်အိၣ်ဒံးဒီဒူၣ်ညါ တဲဝဲဒၣ်ယဲန့ၣ်ဘၣ်ဒီး ကစၢ်ခရံာ်န့ၣ်လဲၤကိးအီၤတၢ်လီၢ်တတီၤဝံၤတတီၤနီၤ. တၢ်လီၢ်တတီၤဝံၤတတီၤန့ၣ်ဖး, တၢ်လီၢ်န့ၣ်ဖးဒိၣ်ဖးလဲၢ်ညါနီၤ တဲဝဲဒၣ်. ဘၣ်န့ၣ်မုာ်ခုၣ်ယုၢ်မုာ်ပၢၢ်မးလီၤနီၤ. ဒီးတုၤတဘျီမ့ၢ်အဝဲလဲၤတုၤတၢ်လီၢ်တတီၤဒီး အဝဲထံၣ်ဝဲဒၣ်လၢပှၤကညီဖိသ့ၣ်တဖၣ်န့ၣ် အိၣ်ဒီးအဟံၣ်နီၤ. အိၣ်ဒီးအဟံၣ်တဂၤတဖျၢၣ် တဂၤတဖျၢၣ်ဘၣ်ဒီး အဝဲသံကွၢ်ကစၢ်ခရံာ်မး, ယတဲဝဲဒၣ်ကစၢ်ခရံာ်ဧၢ, ယတဲယဟံၣ်အီၤဒုးအိၣ်ဖဲလဲၣ်နီၤ, အဝဲသံကွၢ်န့ၣ်. ဘၣ်ဒီးကစၢ်ခရံာ်လဲၤပၠးအီၤဒၣ်အဟံၣ်နီၤ. တချုးလၢလဲၤပၠးဝဲဒၣ်ဟံၣ်ဒံးဘၣ်ဟါန့ၣ် အဝဲထံၣ်ဝဲဒၣ် လီၤလီၤဆီဆီ အဝဲထံၣ်ဝဲဒၣ်ဖံသးပှၢ်တဂၤနီၤ, ခံစၢ်ဟူန့ၣ်. ဖံသးပှၢ်တဂၤန့ၣ် လၢအိၣ်မူလၢဟီၣ်ခိၣ်ချၢဂၤန့ၣ် အဝဲဖံသးပှၢ်တဂၤန့ၣ် မၤတၢ်မၤလၢခံစၢ်ဟူအသရိာ် ဒ်သိးလၢ အဝဲဖံသးပှၢ်န့ၣ် အဝဲအိၣ်ဒၣ်ဝဲဟးလူၤထိး ဒီးဟးလူၤထိးမ့ၤသပၢၤသ့ၣ် ဟးလူၤထိးသရိာ်သ့ၣ် မၤကဆှဲကဆှီတၢ်လၢသရိာ်ပူၤလီၤနီၤ, တကဲတၢ်နီတမံၤဘၣ်. ဒီးအမၤစၢၤတၢ်လၢသရိာ်ပူၤကန့ၣ်လီၤ. ဒီးဖံသးပှၢ်န့ၣ်သံလံနီၤ, ဖံသးပှၢ်သံဖဲဖဲန့ၣ် အဝဲထံၣ်ဒၣ်က့ၤဖံသးပှၢ်လၢမူခိၣ်န့ၣ်, ဒီးဖံသးပှၢ်အဟံၣ်န့ၣ်ဖးဒိၣ်နီၤ, အဝဲထံၣ်ဝဲဒၣ်ဖးဒိၣ်ဂ့ၤမးနီၤ, ဖံသးပှၢ်အဟံၣ်န့ၣ်. အဃိသတး ဒီးဘၣ်ဆၣ်နာ်က့ အဝဲထံၣ်ဒီး အဝဲပှၤဖုပှၢ်အိၣ်တဂၤအံၤနီၤ, ထံၣ်ဝဲဒၣ်ဖုပှၢ်တဂၤန့ၣ် လၢဟီၣ်ခိၣ်ချၢခါန့ၣ် အဝဲသ့ၣ်ညါယဲၢ်လီၤ. မ့ၢ်ပှၤဖုပှၢ်တဂၤန့ၣ်အီၤဒ်န့ၣ် မၤသးအိၣ်မူလၢဟီၣ်ခိၣ်ချၢခါန့ၣ်အီၤဒ်န့ၣ် ပာ်ထီၣ်ထီသးတစဲးဖိယဲၢ်နီၤ, တမ့ၢ်လၢကဲပှၤအၢဘၣ် ကဲပှၤခရံာ်ဖိလီၤ. ဘၣ်ဆၣ်ပာ်ထီၣ်ထီသးစဲးဖိ, မ့မ့ၢ်တၢ်ဖုပှၢ်န့ၣ် အဟံၣ်အီၤဒ်န့ၣ် ဆံးဒိၣ်မ့ၢ်ဖံသးပှၢ်တဂၤန့ၣ်ဟံၣ်ဒံးနီၤ, အထံၣ်ဝဲဒၣ်ယဲၢ်န့ၣ်. ဘၣ်န့ၣ်လၢအဝဲသံကွၢ်ကစၢ်ခရံာ် မ့မ့ၢ်အကစၢ်ဟံၣ်အီၤမးနီၤ, ဘၣ်န့ၣ်ကစၢ်ခရံာ်ပျးအီၤအဟံၣ်ဘၣ်န့ၣ်, တဘျီလၢခံစၢ်ဟူထံၣ်ဒၣ်အဟံၣ်ဘၣ်န့ၣ် အဟံၣ်ခိၣ်ဒုးမးတအိၣ်ဘၣ်နီၤ တဲဝဲဒၣ်. အဟံၣ်ခိၣ်ဒုးတအိၣ်ဘၣ်ဘၣ်ဒီး ကစၢ်တဲကစၢ်ခရံာ်ဒီး ယဟံၣ်ခိၣ်ဒုးတအိၣ်ယဲၢ်လဲၣ် ကစၢ်သံကွၢ်ဝဲဒၣ်ကစၢ်ခရံာ်ဘၣ်ဒီး ကစၢ်ခရံာ်တဲဒၣ်အီၤမး တဲဝဲဒၣ်, နမ့ၢ်က့ၤလီၤလၢဟီၣ်ခိၣ်ချၢန့ၣ် မၤတၢ်ဂ့ၤအါအါဒီး တဲဝဲဒၣ်, တၢ်ဂ့ၤလၢနမၤအီၤသ့ၣ်တဖၣ်န့ၣ် တၢ်ဂ့ၤဒ်န့ၣ် အမၤပှဲၤဒၣ်က့ၤနဟံၣ်ဒီး တဲဝဲဒၣ်. အဒိ ယတဲတၢ်ဒိ နမ့ၢ်မၤဂ့ၤတၢ်တမံၤန့ၣ် တၢ်ဂ့ၤတမံၤန့ၣ် ကက့ၤထီၣ်လၢမူခိၣ်ဒီးကတ့ဝံၤဒၣ်က့ၤနဟံၣ်မးနီၤ. နမ့ၢ်မၤတၢ်ဂ့ၤအါအါန့ၣ် နဟံၣ်န့ၣ်ကဒိၣ်မ့ၢ်ကအါမ့ၢ်တၢ်န့ၣ်ဒံး. အဲၣ်ဒိးတဲဝဲဒၣ်လၢမူခိၣ်န့ၣ် တၢ်မုာ်တၢ်ခုၣ်တၢ်ထူးတၢ်တီၤန့ၣ် အိၣ်ဖဲန့ၣ် မ့ၢ်အိၣ်န့ၣ် ကအိၣ်ဒီးနၤတစိၤသးလီၤ. မ့မ့ၢ်လၢဟီၣ်ခိၣ်ဖျဲၣ်အပူၤန့ၣ် နဟံၣ်မ့ၢ်ဒိၣ်ထဲလဲၣ်ထဲလဲၣ် မုၢ်တနံၤန့ၣ် နကဘၣ်ပာ်တ့ၢ်အီၤလီၤ. မုၢ်တနံၤန့ၣ် အကဟးဂီၤလီၤနီၤ. အဃိသတး မၤဆိတၢ်ဂ့ၤလၢဟီၣ်ခိၣ်ချၢလၢနအိၣ်မူခါဆၢကတီၢ်န့ၣ်, လၢနမၤဆၢကတီၢ်န့ၣ် နဟံၣ်န့ၣ်ကဘၣ်တၢ်တ့ဝံၤထီၣ်ဒၣ်က့ၤ, ဒီးနဟံၣ်န့ၣ်မ့ၢ်ဝံၤမးဒီး နဆၢနကတီၢ်မ့ၢ်ဘၣ်မးဒီး ပကက့ၤကိးဒၣ်က့ၤနၤနီၤ. ဝံၤမးနကဟဲက့ၤအိၣ်ဘၣ်ဒၣ်က့ၤလၢနဟံၣ်တဖျၢၣ်အပူၤလၢမူခိၣ်ဘီမုၢ်လီၤ. ကစၢ်ခရံာ်တဲအီၤကဲန့ၣ်ဝံၤလီၢ်ခံဘၣ်န့ၣ် ကစၢ်ခရံာ်တဲ, တၢ်ဆၢကတီၢ်ဘၣ်လံနီၤ တဲဝဲဒၣ်. ကဲကဲန့ၣ် နသကိးအိၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် အဝဲကခူၣ်လီၤနၤလီၤ. အဃိသတးန့ၣ် နကဘၣ်က့ၤလီၤ တဲဝဲဒၣ်. ကဘၣ်က့ၤဘၣ်ဒီး ကစၢ်ခရံာ်န့ၣ် ကိးဝဲဒၣ်မူခိၣ်ကလူးလၢ ဟဲကိးဝဲဒၣ်ခ့မစၢ်ဟိသၢဂၤနီၤ. ကစၢ်ခရံာ်ကိးဘျီ ကစၢ်ခရံာ်တဲ, အဝဲသ့ၣ်က့ၤက့ၤဆှၢလီၤဒၣ်က့ၤခ့မစၢ်ဟိလၢ ဟီၣ်ခိၣ်ချၢအီၤ တဲဝဲဒၣ်ယဲန့ၣ်. က့ၤက့ၤဘၣ်ဒီး လၢန့ၣ်အီၤဒီး ပှၤကခူၣ်လီၤအီၤနီၤ, ပှၤသးဝံၣ်အတၢ်သးဝံၣ်အလီၢ်ခံကတၢၢ်တယုၢ်လံနီၤ. အဃိသတးမူခိၣ်ကလူးသၢဂၤန့ၣ် ဟဲကၠီဒၣ်က့ၤခ့မစၢ်ဟိလၢခံဘၣ် လၢကက့ၤလီၤလၢဟီၣ်ခိၣ်ချၢထံဃီန့ၣ် ပှၤကိးကၠိတၢ်တဂၤနီၤ, ကိးဝဲဒၣ် အိၣ်ခိးဒံး အိၣ်ခိးဒံး တဲဝဲဒၣ်. အိၣ်ခိးဒံး အိၣ်ခိးဒံးဝဲ ခ့မစၢ်ဟိကွၢ်လီၤလီၢ်ခံဒီး ဘၣ်လၢစီၤအၤဘြၤဟၣ်အီၤနီၤ. စီၤအၤဘြၤဟၣ်လၢလံာ်စီဆှံပူၤတၢ်နီၤ. အထံၣ်ဝဲဒၣ်ဘၣ်ဒီး အဝဲဆိကမိၣ်လၢအသးပူၤဒီး ဆိကမိၣ်သးလၢစီၤအၤဘြၤဟၣ်န့ၣ် ဖးသးပှၢ်ညါနီၤ. ဘၣ်ဆၣ်အဝဲထံၣ်ဝဲဒၣ်လၢမူခိၣ်န့ၣ်အီၤဒီး စီၤအၤဘြၤဟၣ်န့ၣ်ညါဘီလီၤနီၤ. ဘၣ်ဒီးစီၤအၤဘြၤဟၣ်တဲဝဲဒၣ်ခ့မစၢ်ဟိနီၤ, တဲဝဲဒၣ် ခဲကဲန့ၣ် နကက့ၤလီၤလၢဟီၣ်ခိၣ်ချၢအဃိသတးန့ၣ် က့ၤလီၤတဲဘၣ်ဒၣ်က့ၤပှၤဟီၣ်ခိၣ်ဖိ, က့ၤလီၤတဲဘၣ်ဒၣ်ပှၤကညီဖိသ့ၣ်တဖၣ်လၢ ကစၢ်ခရံာ်န့ၣ်တယံာ်ဘၣ် နကဟဲက့ၤလီၤနီၤ. ကဟဲက့ၤကဒါက့ၤလၢဟီၣ်ခိၣ်ချၢလီၤ. အဃိသတးန့ၣ် မၢအဝဲသ့ၣ်အိၣ်ဒီးတၢ်ပလီၢ်ပဒီဒီး အိၣ်မူန့ၢ်လၢကစၢ်ယွၤဂီၢ်မုၢ်မုၢ်နီၢ်နီၢ်နီၤ. တဲဝဲဒၣ်ကန့ၣ်ဘၣ်ဒီး ခ့မစၢ်ဟိန့ၣ် တဲဝဲဒၣ်အၢ, တဲဝဲဒၣ်အၢဘၣ်ဒုးန့ၣ် မူခိၣ်ကလူးသၢဂၤန့ၣ် က့ၤကိးလီၤဒၣ်ခ့မစၢ်ဟိလီၤနီၤ. က့ၤကိးလီၤဒၣ်က့ၤဘၣ်ဒုး ခ့မစၢ်ဟိန့ၣ် ဟဲက့ၤဝဲနီၤဒၣ်လၢအကစၢ်မိၢ်ပှၢ်ပူၤဘၣ်ဒုး အကလၤန့ၣ် ဟဲက့ၤဝဲနီၤဘၣ်ဒီး အကစၢ်ဟဲက့ၤမူထီၣ်ဒၣ်က့ၤလီၤနီၤ. ဟဲက့ၤမူထီၣ်ဒၣ်က့ၤနီၤ. အဃိသတး အဝဲက့ၤတဲပၠးဒၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ တၢ်အိၣ်ဖှိၣ်သရၣ်သ့ၣ်တဖၣ်အအိၣ် ဒီးလၢအကျါန့ၣ် အိၣ်ဃုာ်လၢယသကိးမုၣ်တဂၤန့ၣ်ဖုလီၤနီၤ. အဃိသတးန့ၣ် ဘၣ်ဒုး တၢ်ကဲထီၣ်သးသ့ၣ်တဖၣ်န့ၣ်ဝံၤလီၢ်ခံန့ၣ်နီၤ, အဖိန့ၣ် အိၣ်ခိးဝဲဒၣ်တနံၤဘၣ်တနံၤတုၤလီၤလၢအဒိၣ်ထီၣ်နီၢ်ဒိၣ်လီၤ. ဘၣ်န့ၣ် အဝဲတဲပၠးဒၣ်က့ၤအဖိအလံၤ လၢတၢ်ကဲထီၣ်သးသ့ၣ်တဖၣ်ခဲလၢာ်နီၤ. အတဲပၠးဒၣ်က့ၤဒီး ခဲခဲအံၤန့ၣ် ယသံကွၢ်ဝဲယသကိးမုၣ်န့ၣ်, ယသကိးမုၣ်အီၤဒုးတဲဝဲဒၣ်လၢ အဖိသ့ၣ်တဖၣ်ဒီး အိၣ်ဒံးမးနီၤ. အဖိသ့ၣ်တဖၣ်န့ၣ် ခဲခဲန့ၣ် သးပှၢ်လံၤလံၤဒီးကဲထီၣ်ဒၣ်က့ၤ တၢ်အိၣ်ဖှိၣ်သရၣ်ခဲလၢာ်လီၤနီၤ. အဖိခွါသၢဂၤန့ၣ် ကဲထီၣ်တၢ်အိၣ်ဖှိၣ်သရၣ်ခဲလၢာ်လီၤ. ဒီးအဝဲသ့ၣ်အိၣ်သူၣ်လီၤသးလၢ အဝဲ South Korea နီၤ တဲဝဲဒၣ်. ဒီး မ့မ့ၢ်လၢခ့မစၢ်ဟိအီၤဒုးန့ၣ်နီၤ ခဲခဲအံၤဒုး အသးသမူဒုးတအိၣ်လၢၤဘၣ်နီၤ. တၢ်နံၣ်ယံာ်လါအါလံအဃိသတး ခဲခဲအံၤဒုး ဒ်တၢ်တဲအသိးလီၤ ခဲခဲအံၤဒုး ယဆိကမိၣ်ဒုးအိၣ်လၢမူခိၣ်ဘီမုၢ်လံနီၤ. အဝဲ တၢ်ကဲထီၣ်သးဝဲအံၤနီၤ တဲဝဲဒၣ်လၢအနီၢ်ကီၢ်လီၤ. ဒီး မ့မ့ၢ်လၢဒီပုၢ်ဒီဝဲၢ်လၢကနၣ်သ့ၣ်တဖၣ်ဒုး ကွၢ်လၢနသုနာ်သ့လီၤနီၤ. သုမ့ၢ်နာ်လၢ မ့မ့ၢ်နီၢ်ကီၢ်ဒီးနီၢ်ကီၢ်, မ့ၢ်တနီၢ်ကီၢ်ဘၣ်ဒီး နာ်န့ၣ်လီၤ. ဘၣ်ဆၣ်မ့မ့ၢ်လၢယကစၢ်ဂီၢ်ဒၣ်ယဲဒုး ယနာ်ဒီးအနီၢ်ကီၢ်လီၤမးနီၤ. ယဆိကမိၣ်တမ့ၢ်အဝဲသ့ၣ်ကလံၣ်တၢ်ယံၤဘၣ်နီၤ, အဝဲသ့ၣ်ကဲပှၤခရံာ်ဖိမိၢ်မိၢ်နီၢ်နီၢ်လီၤ. ဒီးတၢ်ဂ့ၢ်ဝဲန့ၣ် ပှၤနၢ်ဟူဒီးပှၤသ့ၣ်ညါဘၣ်စ့ၢ်ကီးအိၣ်ဒီဒူၣ်ညါ. ဘၣ်ဆၣ်နာ်က့ မ့မ့ၢ်တၢ်ကဲန့ၣ်တက့ၢ်န့ၣ် ပဒိၣ်ပပှၢ်သ့ၣ်န့ၣ် တအဲၣ်ဒိးပျဲနၢ်ဟူဘၣ်နီၤ. ဒီးပှၤက့ၤထီၣ်လၢမူခိၣ်အမ့ၢ်မတၤဒုမတၤဒု ဘၣ်ဃးဒီးပှၤခရံာ်ဖိတက့ၢ်န့ၣ် ပဒိၣ်ပပှၢ်သ့ၣ်န့ၣ် တအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်နီၤ. ဘၣ်ဆၣ်မ့မ့ၢ်လၢယကစၢ်ဒၣ်ယဲဒုး ယနာ်လၢတၢ်တဲဝဲဒုး အကဲဝဲဒၣ်နီၢ်ကီၢ်လီၤနီၤ. ဒီးယသကိးမုၣ်တဲအသိးန့ၣ် ဘၣ်မနုၤအဃိလဲၣ်, အဟ့ၣ်ဒုးယၤဂံၢ်ဘါလၢ ယသ့ၣ်ညါဘၣ်လၢ အဝဲ ယမိၢ်ယပၢ်မ့ၢ်ဂ့ၤ, ယဆွေယမျိုးမ့ၢ်ဂ့ၤနီၤ, လၢအက့ၤထီၣ်လၢမူခိၣ်ဘီမုၢ်သ့ၣ်တဖၣ်တဂၤလၢ်လၢ်န့ၣ် ကအိၣ်ခိးဒံးယၤဒ်လၢမူခိၣ်လီၤ. လၢယအိၣ်လၢဟီၣ်ခိၣ်ချၢဆၢကတီၢ်န့ၣ်နီၤ, ယနာ်လၢမုၢ်တနံၤဒုး ယကက့ၤထံၣ်ဘၣ်ဒၣ်က့ၤအဝဲသ့ၣ်လီၤနီၤ. ဒီးယနာ်စ့ၢ်ကီးလၢ ပှၤလၢနသုအဲၣ်ဘၣ်သ့ၣ်တဖၣ်စ့ၢ်ကီး မုၢ်တနံၤန့ၣ် သုကက့ၤထံၣ်ဘၣ်အဝဲသ့ၣ်စ့ၢ်ကီးလီၤနီၤ. အဃိသတး တၢ်ဘျုးဒိၣ်မးလၢဒီပုၢ်ဒီဝဲၢ်လၢ ဒိကနၣ်ဘၣ်သ့ၣ်တဖၣ် သုဟ့ၣ်ဒုးတၢ်ဆၢကတီၢ်ဒီးဒိကနၣ်ဘၣ်အဃိသတး တၢ်ဘျုးဒိၣ်မးလီၤနီၤ. ယဆၢမုၢ်လၢ်စ့ၢ်ကီးလၢပကမၤလိဘၣ်တၢ်တမံၤမံၤဒီး ပကဂုာ်ကျဲးစၢးအိၣ်မူစ့ၢ်ကီးလၢကစၢ်ယွၤအဂီၢ်ယဲနီၤ. အဃိသတး တၢ်ဘျုးဒီးဝံသးစူၤပျၢ်ဘၣ်စ့ၢ်ကီး ယတၢ်ကတိၤလၢဘူးတုာ်ဘူးတာ်သ့ၣ်တဖၣ်မ့ၢ်အိၣ်န့ၣ် ပျၢ်ယတၢ်ကမၣ်တက့ၢ်နီၤ. ဒီး မ်ယွၤအမဲာ်ကလဲၤတၢ်ဒီးသုတဘိယူၢ်ဃီလၢသုတၢ်အိၣ်မူပူၤတက့ၢ်. လၢယအိၣ်န့ၣ်မုၢ်နၤခီလံအဃိသတး ယကတဲလၢနၤလၢအဂ့ၤလီၤ. ပကထံၣ်လိာ်သးလၢခံတဂီၤ. တၢ်ဘျုး.